တၢ်ထုကဖၣ်လၢတၢ်မၤစၢၤအဂီၢ်. ဒီပုၢ်ဝဲၢ်လၢတၢ်အဲၣ်အီၤတဖၣ်ဧၢ, ဖဲပအိၣ်မူလၢဟီၣ်ခိၣ်တဘ့ၣ်ညါအံၤအဆၢကတီၢ် ပကဘၣ်လဲၤခီဖျိဘၣ်တၢ်အလွဲၢ်အါမံၤန့ၣ်လီၤ. ပတၢ်အိၣ်မူအံၤ လီၤဂာ်ဒ်မ့ၣ်အူဒီးထံအသိးန့ၣ်လီၤ. တဘျီဘျီပကိၢ် ဒီးတဘျီဘျီပခုၣ်န့ၣ်လီၤ. ဒ်မ့ၣ်အူဒီးထံခံခါလိၤ ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်အသိးန့ၣ်, တၢ်လဲၤခီဖျိခံခါလၢာ် မ့ၢ်တၢ်လၢပလိၣ်ဘၣ်အီၤ ဒ်သိးပကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒိကနၣ်လံာ်စီဆှံအဆၢဖိတဖၣ်အံၤန့ၣ်တက့ၢ်. ဒ်ပှၤအါဂၤလၢလံာ်စီဆှံအပူၤ ဘိးဘၣ်သ့ၣ်ညါယွၤလၢအတၢ်ကိၢ်တၢ်ဂီၤအသိးန့ၣ်, နၤစ့ၢ်ကီး နဘိးဘၣ်သ့ၣ်ညါယွၤလၢနတၢ်လဲၤခီဖျိတဖၣ်သ့ဝဲစ့ၢ်ကီးန့ၣ်လီၤ. ယနာ်သပှၢ်ကတၢၢ်လၢနမ့ၢ်ဒိကနၣ်လံာ်စီဆှံအဆၢဖိသ့ၣ်တဖၣ်အံၤလီၤတံၢ်လီၤဆဲးန့ၣ်, ကဟ့ၣ်နၤတၢ်သူၣ်မံသးမုာ်, ဒီးကဟ့ၣ်နၤတၢ်မၤလိတဖၣ်န့ၣ်လီၤ. အဂ့ၢ်တက့ၢ်လၢနဒိကနၣ်လံာ်စီဆှံအဆၢဖိတဖၣ်အံၤဖဲ နအိၣ်ဘှံးအိၣ်သါ, ဒီးတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်လီၤ. ထါစံးထီၣ်ပတြၢၤအယုၢ် 22 အဆၢဖိ 1 တုၤလၢအကတၢၢ်. ယကစၢ်ဧၢ, ယကစၢ်ဧၢ, ဘၣ်မနုၤလၢနလဲၤသဒၣ်ယၤလဲၣ်. ဘၣ်မနုၤလၢနအိၣ်ယံၤလၢတၢ်မၤစၢၤယၤအဂီၢ်, နယံၤဒီးယတၢ်ကအုကစွါအတၢ်ကတိၤတဖၣ်န့ၣ်လဲၣ်. ယကစၢ်ယွၤဧၢ, ယကိးထီၣ်နၤလၢမုၢ်ဆါ, ဘၣ်ဆၣ်နတစံးဆၢယၤဘၣ်. ဒီးယကိးထီၣ်နၤလၢမုၢ်နၤ, ဘၣ်ဆၣ်ယတဒိးန့ၢ်ဘၣ်တၢ်မၤမုာ်ယၤဘၣ်. ဘၣ်ဆၣ်နမ့ၢ်ကစၢ်လၢအစီဆှံ, ဒီးနဆ့ၣ်နီၤလၢပှၤအံၣ်စရ့လးဖိသ့ၣ်တဖၣ်အတၢ်စံးထီၣ်ပတြၢၤအလီၢ်ပစိာ်အဖီခိၣ်န့ၣ်လီၤ. ပပၢ်သ့ၣ်လၢပျၢၤသန့ၤအသးလၢနၤ, အဝဲသ့ၣ်နာ်နၤ, ဒီးနမၤပူၤဖျဲးအဝဲသ့ၣ်လီၤ. အဝဲသ့ၣ်ကိးထီၣ်နၤဒီးနမၤပူၤဖျဲးအဝဲသ့ၣ်န့ၣ်လီၤ. အဝဲသ့ၣ်နာ်နၤ, ဒီးအသးတဟးဂီၤဘၣ်ဝဲဘၣ်. မ့မ့ၢ်ယဲဒၣ်အံၤ, ယတမ့ၢ်လၢၤပှၤကညီလၢၤဘၣ်. ယမ့ၢ်ဒၣ်ထိးကလဲာ်တဘိလၢ အဘၣ်တၢ်သးဘၣ်အၢအီၤ, ဒီးဘၣ်တၢ်ဒုၣ်ဒွဲၣ်လၢပှၤကညီကိးဂၤဒဲးန့ၣ်လီၤ. ပှၤလၢအထံၣ်ယၤခဲလၢာ်ဒုၣ်ဒွဲၣ်ယၤ, အဝဲသ့ၣ်လ့ၣ်အပျ့ၤလၢယၤဒီးကျၢၤကျးအခိၣ်လီၤ. အဝဲသ့ၣ်စံးဝဲဒၣ်, နသန့ၤနသးလၢယွၤလီၤ. ဘၣ်မနုၤလၢအဝဲတမၤပူၤဖျဲးနၤလဲၣ်. ယွၤမ့ၢ်ဘၣ်သူၣ်ဘၣ်သးလၢနၤဒီး, ဘၣ်မနုၤလၢအဝဲတမၤစၢၤနၤလဲၣ်. နမ့ၢ်ပှၤလၢအဟံးထီၣ်ယၤလၢယမိၢ်အဒၢလီၢ်ပူၤ, ဒီးဖဲယအီယမိအနုၢ်ထံအခါ, နကဟုဘံၣ်ကယာ်ဘၢယၤလီၤ. ယသန့ၤယသးလၢနၤ, စးထီၣ်လၢမုၢ်တနံၤလၢယအိၣ်ဖျဲၣ်ထီၣ်လံၤလံၤ, ဒီးထီဘိနမ့ၢ်တ့ၢ်ယကစၢ်ယွၤလီၤ. အိၣ်ယံၤဒီးယၤတဂ့ၤ, အိၣ်ယံၤဒီးယၤတဂ့ၤ, တၢ်ကိၢ်တၢ်ဂီၤဘူးဒီးယၤလီၤ. ဒီးပှၤလၢအမၤစၢၤယၤတအိၣ်နီတဂၤဘၣ်. ဒုၣ်ဒါအါဂၤ ကဝီၤဃာ်ယၤဒ်ဂီၤဖံးဖါတဖၣ်အသိး, အဝဲသ့ၣ်အိၣ်ဝးတရံးယၤဒ်ဂီၤဖံးဖါလၢအအၢ လၢအအိၣ်လၢကီၢ်ဘၤၡါအသိးန့ၣ်လီၤ. အဝဲသ့ၣ်အိးထီၣ်အထးခိၣ် ဒ်ခ့ယုၢ်တဖၣ်လၢအကညီၤထီၣ်ဒီးအ့ၣ်ဖှီယၤအသိးန့ၣ်လီၤ. ယဂံၢ်ယဘါလၢာ်တ့ၢ်လံ, လၢာ်ကွံာ်ဒ်ထံလၢအလီၤဂာ်လၢဟီၣ်ခိၣ်လိၤအသိးန့ၣ်လီၤ. ယဃံခဲလၢာ်လီၤဖျုးကွံာ်ဝဲ, ယမၤယသးဒ်ဃိးလၢအပှ့ၤလီၤကွံာ်ဝဲအသိးန့ၣ်လီၤ. ယဂံၢ်ယဘါဃ့ထီကွံာ်ဝဲဒ်သပၢၤတက့အသိး, ဒီးယပျုၤစဲဘူးဒီးယခးခိၣ်န့ၣ်လီၤ. နဒုးမံလီၤယၤလၢတၢ်သံအဟီၣ်ခိၣ်အကမူၣ်အပူၤန့ၣ်လီၤ. ပှၤအၢပှၤသီတဖုကဝီၤဃာ်ယၤ, ဖိးအသးဆူယအိၣ်ဒ်ထွံၣ်တဖၣ်အသိး, အ့ၣ်ဖှီယစုဒီးယခီၣ်လီၤ. ယဃံယကွဲအိၣ်ဖျါကိးဘိဒဲး, ယဒုၣ်ယဒါတဖၣ်ကွၢ်ယၤဒီးစူၢ်ကွၢ်ယၤလီၤ. အဝဲသ့ၣ်နီၤဖးယကူယသိးလၢအသိးအကျါ, ဒီးဖီၣ်တၢ်ဖးလၢယကူယသိးအဂီၢ်န့ၣ်လီၤ. ယွၤဧၢ, အိၣ်ယံၤဒီးယၤတဂ့ၤ, ဟဲချ့ချ့လၢတၢ်မၤစၢၤယၤအဂီၢ်တက့ၢ်. မၤပူၤဖျဲးယၤလၢနး, မၤပူၤဖျဲးယသးတမူလၢထွံၣ်တဖၣ်အံၤတက့ၢ်. မၤပူၤဖျဲးယၤလၢခ့ယုၢ်သ့ၣ်တဖၣ်အံၤ, လၢဂီၤဖံးဖါအအၢသ့ၣ်တဖၣ်အံၤအမဲာ်ညါန့ၣ်, ပှၤလၢအမၤစၢၤယၤတအိၣ်ဘၣ်. ယကတဲယပှၤကလုာ်တဖၣ် တၢ်လၢနမၤတ့ၢ်, ယကစံးထီၣ်ပတြၢၤနၤလၢပှၤဂီၢ်မုၢ်အကျါန့ၣ်လီၤ. စံးထီၣ်ပတြၢၤအီၤ, သုဝဲပှၤလၢအမ့ၢ်ယွၤအခ့အပှၤသ့ၣ်ဧၢ, မၤလၤကပီၤအီၤ, သုဝဲလၢအလီၤစၢၤလၢစီၤယၤကိာ်သ့ၣ်ဧၢ, ဘူၣ်ထီၣ်ဘါထီၣ်အီၤ, သုဝဲပှၤအံၣ်စရ့လးဖိသ့ၣ်ဧၢ, အဝဲတမ့ၢ်ပှၤလၢအကွၢ်ကပာ်ကွံာ်ပှၤဖှီၣ်ဖိယာ်ဖိ, မ့တမ့ၢ်တပာ်သ့ၣ်ညါအသးလၢအဝဲသ့ၣ်အတၢ်နးတၢ်ဖှီၣ်န့ၣ်ဘၣ်. အဝဲတဃၣ်ဒိချၢအသးလၢအဝဲသ့ၣ်ဘၣ်. ဘၣ်ဆၣ်ဖဲအဝဲသ့ၣ်ကိးထီၣ်အီၤလၢတၢ်မၤစၢၤအဂီၢ်န့ၣ် အဝဲစံးဆၢဝဲဒၣ်လီၤ. ယစံးထီၣ်ပတြၢၤနၤလၢတၢ်လၢနမၤတ့ၢ်သ့ၣ်တဖၣ်အဃိ, လၢပှၤလၢအဘူၣ်ထီၣ်ဘါထီၣ်နၤတဖၣ်အမဲာ်ညါန့ၣ်လီၤ. ယကလုၢ်ထီၣ်တၢ်လုၢ်တဖၣ် ဒ်ယအၢၣ်လီၤတ့ၢ်အသိးန့ၣ်လီၤ. ပှၤဖှီၣ်ဖိယာ်ဖိတဖၣ်ကအီၣ်တၢ်ဒ်အဝဲသ့ၣ်ဆၢအီၣ်ဘၣ်ဝဲအသိး, ပှၤလၢအဟဲဆူယွၤအအိၣ်တဖၣ် ကစံးထီၣ်ပတြၢၤအီၤလီၤ. မ်အဝဲသ့ၣ်ဘီၣ်ထီၣ်ညီထီၣ်ထီဘိတထံၣ်ဃီတက့ၢ်. ပှၤကိးကလုာ်ဒဲးကသံၣ်နီၣ်ထီၣ်ယွၤလီၤ. ပှၤလၢအအိၣ်လၢဟီၣ်ခိၣ်ချၢခဲလၢာ် ကဃၣ်က့ၤအသးဆူအအိၣ်လီၤ. ဒူၣ်ထၢခဲလၢာ်ကဘူၣ်ထီၣ်ဘါထီၣ်အီၤလီၤ. ယွၤမ့ၢ်စီၤပၤ, ဒီးပှၤပၢပှၤကိးကလုာ်ဒဲးန့ၣ်လီၤ. ပှၤလၢအပာ်ထီၣ်ထီအသးခဲလၢာ်, ဒီးပှၤလၢအသံတ့ၢ်ခဲလၢာ် ကတီၤလီၤလၢအမဲာ်ညါန့ၣ်လီၤ. ပှၤလၢစိၤလၢအကဟဲတဖၣ်ကမၤအတၢ်, ပှၤကစံးဘၣ်တဲဘၣ်ပှၤလၢခံတစိၤလၢယွၤအဂ့ၢ်န့ၣ်လီၤ. ပှၤလၢအတအိၣ်ဖျဲၣ်ထီၣ်ဒံးဘၣ်တဖၣ် ကဘၣ်တၢ်စံးဘၣ်တဲဘၣ်အီၤလၢ ယွၤမၤပူၤဖျဲးအပှၤဂီၢ်မုၢ်န့ၣ်လီၤ. ထါစံးထီၣ်ပတြၢၤအယုၢ် 23 အဆၢဖိ 1 တုၤလၢအကတၢၢ်. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆီၣ်ယၤလၢထံဂၢၢ်အနံၤလီၤ. မၤက့ၤယသး, ဆီၣ်ယၤလၢကျဲအတီအလိၤတဖၣ်အပူၤလၢအမံၤအဃိလီၤ. တုၤယလဲၤတၢ်လၢတၢ်သံကဒုအကစၢၢ်ကဆူၣ်ပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. နကတဲာ်ကတီၤစီၢ်နီၤခိၣ်လၢယဂီၢ်, လၢယဒုၣ်ယဒါတဖၣ်အမဲာ်ညါလီၤ. နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. ထါစံးထီၣ်ပတြၢၤအယုၢ် 25 အဆၢဖိ 1 တုၤလၢအကတၢၢ်. ယွၤဧၢ, ယဆှၢထီၣ်ယသးဆူနအိၣ်လီၤ. ယကစၢ်ယွၤဧၢ, ယနာ်နၤလီၤ. မ်ယသုတဘၣ်တၢ်မၤမဲာ်ဆှးယၤတဂ့ၤ. မ်ယဒုၣ်ယဒါအသုတသးခုလၢယဖီခိၣ်တဂ့ၤ. ပှၤလၢအနာ်န့ၢ်နၤတဖၣ် တဘၣ်တၢ်မၤနၢၤအီၤဘၣ်. မ့မ့ၢ်ဘၣ်ဒၣ်ထဲပှၤလၢအချ့ဝဲလၢတၢ်ပူထီၣ်နၤအပူၤတဖၣ်န့ၣ်လီၤ. ယွၤဧၢ, သိၣ်လိယၤလၢနကျဲတဖၣ်, ဒီးဒုးသ့ၣ်ညါယၤလၢနကျဲတဖၣ်န့ၣ်တက့ၢ်. သိၣ်လိယၤလၢယကအိၣ်မူဒ်နတၢ်မ့ၢ်တၢ်တီအသိး, အဂ့ၢ်ဒ်အံၤ, နမ့ၢ်ယကစၢ်ယွၤလၢအမၤပူၤဖျဲးယၤလီၤ. ထီဘိယနာ်နၤန့ၣ်လီၤ. ယွၤဧၢ, သ့ၣ်နီၣ်ထီၣ်က့ၤနတၢ်သူၣ်ကညီၤသးကညီၤဒီးနတၢ်အဲၣ်ဂၢၢ်ကျၢၤ လၢနပာ်ဖျါတ့ၢ်အီၤလၢပျၢၤန့ၣ်တက့ၢ်. ယသးစၢ်အတၢ်ဒဲးဘး, ဒီးအတၢ်ကမၣ်သ့ၣ်တဖၣ်န့ၣ် ပျၢ်လၢ်ဘၣ်တက့ၢ်. ယွၤဧၢ, လၢနတၢ်အဲၣ်ဂၢၢ်ကျၢၤဒီးနတၢ်ဂ့ၤတၢ်ဝါအပူၤန့ၣ် သ့ၣ်နီၣ်ထီၣ်က့ၤယၤတက့ၢ်. အဂ့ၢ်ဒ်အံၤ, ယွၤန့ၣ်တီဝဲလိၤဝဲဒီးဂ့ၤဝဲ, ဒုးနဲၣ်ပှၤတၢ်ဒဲးဘးဖိတဖၣ်လၢအကျဲန့ၣ်လီၤ. အဝဲဆှၢပှၤဆီၣ်လီၤအသးတဖၣ် လၢကျဲမ့ၢ်ကျဲတီအပူၤ, ဒီးဒုးနဲၣ်အဝဲသ့ၣ်လၢအတၢ်ဘၣ်အသးန့ၣ်လီၤ. ပှၤလၢအပၢဃာ်ယွၤအတၢ်အၢၣ်လီၤအီလီၤဒီး ဒိကနၣ်အတၢ်မၤလိာ်တဖၣ်န့ၣ် အဝဲဆှၢဝဲလၢတၢ်သးတီ ဒီးအတၢ်အဲၣ်အပူၤန့ၣ်လီၤ. ဟံးဃာ်နတၢ်အၢၣ်လီၤယွၤဧၢ, ဒီးပျၢ်လၢ်ဘၣ်ယတၢ်ဒဲးဘးတဖၣ်န့ၣ်တက့ၢ်. ယအိၣ်ဒီးတၢ်ဒဲးဘးအါမးလီၤ. ပှၤလၢအစူၢ်ယွၤန့ၣ် ကမၤလိန့ၢ်တၢ်လၢအီၤဘၣ်ဃး ကျဲလၢအဝဲသ့ၣ်ကြၢးပိာ်ထွဲဝဲဒၣ်န့ၣ်လီၤ. အဝဲသ့ၣ်ကဘီၣ်ထီၣ်ညီထီၣ်ထီဘိ, ဒီးအဖိတဖၣ်ကဒိးန့ၢ်ဘၣ်ထံဧိၤကီၢ်ဧိၤန့ၣ်လီၤ. ယွၤမ့ၢ်ပှၤလၢအစူၢ်အီၤတဖၣ်အတံၤသကိး, ဒီးမၤဂၢၢ်မၤကျၢၤအတၢ်အၢၣ်လီၤအီလီၤဒီးအဝဲသ့ၣ်န့ၣ်လီၤ. ယကွၢ်ထီၣ်တၢ်ဆူယွၤအအိၣ်လၢတၢ်မၤစၢၤအဂီၢ် ကိးဆၢကိးကတီၢ်ဒဲးန့ၣ်လီၤ. ဒီးအဝဲဒၣ်မၤပူၤဖျဲးယၤလၢတၢ်လီၤပျံၤလီၤဖုးအလီၢ်န့ၣ်လီၤ. ယွၤဧၢ, ဃၣ်နသးဆူယအိၣ်ဒီး သူၣ်ကညီၤသးကညီၤလၢ်ယၤတက့ၢ်. မ့ၢ်လၢယအိၣ်ထဲတဂၤဧိၤဒီး ယဂံၢ်ယဘါစၢ်အဃိန့ၣ်လီၤ. မၤမုာ်ထီၣ်ယသးလၢတၢ်ကိၢ်တၢ်ဂီၤတဖၣ်, ဒီးထုးထီၣ်ကွံာ်ယၤလၢယတၢ်ကီတၢ်ခဲတဖၣ်အပူၤန့ၣ်တက့ၢ်. ကွၢ်ဆိကမိၣ်ယတၢ်ကီတၢ်ခဲဒီးယတၢ်နးတၢ်ဖှီၣ်, ဒီးပျၢ်လၢ်ဘၣ်ယတၢ်ဒဲးဘးခဲလၢာ်န့ၣ်တက့ၢ်. ကွၢ်တက့ၢ်, ယဒုၣ်ယဒါသ့ၣ်တဖၣ်အိၣ်ပှဲၤဂၤလဲၣ်, ဒီးကွၢ်အဝဲသ့ၣ်သးဟ့ယၤထဲလဲၣ်န့ၣ်တက့ၢ်. ကဟုဘံၣ်ကယာ်ဘၢယၤဒီးမၤပူၤဖျဲးယၤ, ဒီးဒုးမၤနၢၤယၤလၢယဒုၣ်ယဒါတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ယသန့ၤယသးလၢနၤလီၤ. မ်ယတၢ်ဂ့ၤတၢ်ဝါဒီးယတၢ်သူၣ်တီသးလိၤပာ်မူယၤတက့ၢ်. အဂ့ၢ်ဒ်အံၤ, ယနာ်နၤလီၤ. ကစၢ်ယွၤဧၢ, မၤပူၤဖျဲးနီၢ်ပှၤဂီၢ်မုၢ်အံၣ်စရ့လး လၢတၢ်ကိၢ်တၢ်ဂီၤခဲလၢာ်အပူၤန့ၣ်တက့ၢ်. ထါစံးထီၣ်ပတြၢၤအယုၢ် 28 အဆၢဖိ 1 တုၤလၢအကတၢၢ်. ယွၤယလၢၢ်ဧၢ, ယကိးထီၣ်နၤလီၤ. ဒိကနၣ်ယတၢ်ကိးထီၣ်နၤန့ၣ်တက့ၢ်. နမ့ၢ်တစံးဆၢယၤဘၣ်ဒီး, ယကလီၤဂာ်ဒီးပှၤလၢအလဲၤလီၤဆူတၢ်သံအကီၢ်ပူၤန့ၣ်လီၤ. ဒိကနၣ်ယတၢ်ထုကဖၣ်အသီၣ်, ဖဲယကိးထီၣ်နၤလၢတၢ်မၤစၢၤအဂီၢ်, ဖဲယယူာ်ထီၣ်ယစုဆူနတၢ်လီၤဆီဆှံကတၢၢ်န့ၣ်တက့ၢ်. တဘၣ်စံၣ်ညီၣ်ယၤဃုာ်ဒီးပှၤတတီတလိၤ, ပှၤမၤတၢ်အၢ, ပှၤလၢအထးခိၣ်ကတိၤတၢ်ဃူတၢ်ဖိး, ဒီးပှၤလၢအဃၢၤ, ဘၣ်ဆၣ်အိၣ်ဒီးတၢ်သးက့ၣ်လၢအပူၤသ့ၣ်တဖၣ်န့ၣ်တဂ့ၤ. ဟ့ၣ်ဆၢက့ၤအဝဲသ့ၣ်ဒ်တၢ်လၢအမၤတ့ၢ်ဝဲအသိး, တၢ်ဒဲးဘးလၢအဝဲသ့ၣ်မၤတ့ၢ်ဝဲန့ၣ်တက့ၢ်. ဟ့ၣ်ဆၢက့ၤအဝဲသ့ၣ်ဒ်အစုအတၢ်ဖံးတၢ်မၤခဲလၢာ်အသိး, ဟ့ၣ်အဝဲသ့ၣ်တၢ်လၢအကြၢးဒိးန့ၢ်ဘၣ်ဝဲန့ၣ်တက့ၢ်. အဝဲသ့ၣ်တပာ်ဒိၣ်ယွၤအတၢ်မၤတဖၣ်, ဒီးယွၤအစုအတၢ်ဖံးတၢ်မၤန့ၣ်ဘၣ်. သတးဒီးယွၤကမၤဟးဂီၤကွံာ်အဝဲသ့ၣ်, ဒီးတသူၣ်ထီၣ်က့ၤလၢအီၤနီတဘျီဘၣ်န့ၣ်လီၤ. မ်ယွၤဘၣ်တၢ်စံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, ကနၣ်ထံယတၢ်ထုကဖၣ်အသီၣ်လံ. ယွၤမ့ၢ်ယဂံၢ်ယဘါ, ဒီးယကတီၤတဘ့ၣ်လီၤ. ယသးသန့ၤအသးလၢအီၤ, သတးဒီးယဘၣ်တၢ်မၤစၢၤယၤ, ဒီးယသူၣ်ခုသးခု, ဒီးယစံးထီၣ်ပတြၢၤအီၤလၢယတၢ်သးဝံၣ်န့ၣ်လီၤ. ယွၤမ့ၢ်အပှၤဂီၢ်မုၢ်အဂံၢ်အဘါ, ဒီးတၢ်မၤပူၤဖျဲးအလီၢ်လၢစီၤပၤ လၢအဃုထၢဝဲအဂီၢ်န့ၣ်လီၤ. ယွၤဧၢ, မၤပူၤဖျဲးနပှၤဂီၢ်မုၢ်, ဒီးဆိၣ်ဂ့ၤပှၤလၢအမ့ၢ်နတၢ်န့ၣ်တက့ၢ်. ကဲထီၣ်ယွၤအပှၤကွၢ်သိ, ဒီးစိာ်ထီၣ်အဝဲသ့ၣ်လီၤစိၤလီၤထီတက့ၢ်. ထါစံးထီၣ်ပတြၢၤအယုၢ် 31 အဆၢဖိ 1 တုၤလၢအကတၢၢ်. ယွၤဧၢ, ယသန့ၤယသးလၢနၤလီၤ. မ်ယသုတမဲာ်ဆှးဘၣ်နီတဘျီတဂ့ၤ. လၢနတၢ်တီတၢ်လိၤအပူၤန့ၣ်, ကစၢ်ယွၤဧၢ, မၤပူၤဖျဲးယၤတက့ၢ်. ဒိနနၢ်လၢယၤ, မၤပူၤဖျဲးယၤခဲအံၤ, ကဲထီၣ်တၢ်အိၣ်သဒၢအလၢာ်လၢယဂီၢ်, ယတၢ်တြီဆၢတၢ်လၢကမၤပူၤဖျဲးယၤန့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ယလၢၢ်ဒီးယတိာ်န့ၣ်လီၤ. ဆှၢယၤဒီးမိၢ်ယၤလၢနမ့ၢ်အဃိဒ်နအၢၣ်လီၤတ့ၢ်နဲအသိးန့ၣ်တက့ၢ်. ထုးထီၣ်ကွံာ်ယၤလၢပှၢ်လၢအဘၣ်တၢ်ပာ်လီၤခူသူၣ်လၢယဂီၢ်တက့ၢ်. အဂ့ၢ်ဒ်အံၤ, နမ့ၢ်ယတၢ်ပူၤဖျဲးအလီၢ်လီၤ. ယွၤ, ယကစၢ်ယွၤလၢအမ့ၢ်အတီတဂၤဧၢ, ယဟ့ၣ်လီၤယသးလၢနစုပူၤလီၤ. အဂ့ၢ်ဒ်အံၤ, နပှ့ၤက့ၤလံယၤလံ. နသးဟ့ပှၤလၢအဘူၣ်ထီၣ်ဘါထီၣ်တၢ်လီတၢ်ဝ့ၤအကစၢ်တဖၣ်, ဘၣ်ဆၣ်ယသန့ၤယသးလၢနၤလီၤ. ယကသူၣ်ခုသးခုဒီးသူၣ်ဖှံသးညီ လၢနတၢ်အဲၣ်ဂၢၢ်ကျၢၤအဃိန့ၣ်လီၤ. နထံၣ်လံယတၢ်နးတၢ်ဖှီၣ်, ဒီးသ့ၣ်ညါယတၢ်ကိၢ်တၢ်ဂီၤလံ. နတပျဲယဒုၣ်ယဒါတဖၣ်ဖီၣ်န့ၢ်ယၤဘၣ်. နဟ့ၣ်ယၤတၢ်သဘျ့လၢယကလဲၤဖဲယအဲၣ်ဒိးလဲၤဝဲအလီၢ်န့ၣ်လီၤ. ယွၤဧၢ, သူၣ်ကညီၤသးကညီၤယၤတက့ၢ်. အဂ့ၢ်ဒ်အံၤ, ယအိၣ်လၢတၢ်ကိၢ်တၢ်ဂီၤအပူၤလီၤ. ယမဲာ်ချံလီၤဘှံးဝဲလၢတၢ်ဟီၣ်တၢ်ယၢၤနးမးအဃိ, ဒီးယလီၤဘှံးလီၤတီၤလၢာ်လၢာ်ဆ့ဆ့လီၤ. အဂ့ၢ်ဒ်အံၤ, ယသးသမူလၢာ်ကွံာ်ဝဲလၢတၢ်သူၣ်အုးသးအုး, ဒီးယနံၣ်တဖၣ်လၢတၢ်ကအုကစွါအပူၤန့ၣ်လီၤ. ယဂံၢ်ယဘါစၢ်လီၤဝဲမ့ၢ်လၢ ယတၢ်သူၣ်ကိၢ်သးဂီၤအဃိဒီး, ယဃံတဖၣ်ကျးကွံာ်ဝဲလီၤ. ယဒုၣ်ယဒါခဲလၢာ် လီၤဆီဒၣ်တၢ်ပှၤလၢယဃၢၤတဖၣ်, မၤယၤဒ်တၢ်လီၤသးဘၣ်အၢ, ပှၤလၢအသ့ၣ်ညါယၤတဖၣ်ပျံၤယၤ, တုၤအထံၣ်ယၤလၢကျဲဒီးဃ့ၢ်ကွံာ်ဝဲဒၣ်န့ၣ်လီၤ. ပှၤကိးဂၤဒဲး သးပ့ၤနီၣ်ယၤဒ်ယမ့ၢ်ပှၤသံတ့ၢ်တဂၤအသိး, ယလီၤဂာ်ဒ်တၢ်တမံၤလၢအဘၣ်တၢ်စူးကွံာ်အီၤန့ၣ်လီၤ. ယနၢ်ဟူယဒုၣ်ယဒါအါဂၤကတိၤကသွံတၢ်, တၢ်လီၤပျံၤအိၣ်ဝးတရံးယၤလီၤ. အဝဲသ့ၣ်မၤထီၣ်တၢ်ကူၣ်တၢ်ဖးလၢအထီဒါယၤ, ကူၣ်ထီၣ်လၢကမၤသံယၤလီၤ. ဘၣ်ဆၣ်ယတၢ်နာ်အံၤအိၣ်လၢနပူၤ, ယွၤဧၢ, နမ့ၢ်ယကစၢ်ယွၤလီၤ. ထီဘိယအိၣ်လၢနတၢ်အိၣ်ဖှိၣ်ယၤအပူၤလီၤ. မၤပူၤဖျဲးယၤလၢယဒုၣ်ယဒါတဖၣ်, ပှၤလၢအမၤသံယၤတဖၣ်န့ၣ်တက့ၢ်. ကွၢ်လီၤနခ့နပှၤလၢတၢ်သးကညီၤအပူၤတက့ၢ်. မၤပူၤဖျဲးယၤလၢနတၢ်အဲၣ်ဂၢၢ်ကျၢၤအပူၤန့ၣ်တက့ၢ်. ယကိးထီၣ်နၤ, ယွၤဧၢ, လၢယဘၣ်တၢ်မၤမဲာ်ဆှးတဂ့ၤ, မ်ပှၤအၢပှၤသီတဖၣ် ဘၣ်တၢ်မၤမဲာ်ဆှးအီၤတက့ၢ်. မ်အဝဲသ့ၣ်လဲၤလီၤဘှီးကလာ်ဆူတၢ်သံအကီၢ်ပူၤန့ၣ်တက့ၢ်. ပှၤလီတၢ်ဖိတဖၣ်လၢအပာ်ထီၣ်ထီအသး, ဒီးအပာ်အသးကဖၢလၢ လၢအကတိၤတရီတပါပှၤအတီအလိၤတဖၣ်န့ၣ်, မ်အနီၣ်ဖံးအိၣ်ဘှီးကလာ်တက့ၢ်. နတၢ်ဂ့ၤလၢနပာ်ဖှိၣ်တ့ၢ်လၢပှၤလၢအပျံၤနၤအဂီၢ်, ဒီးလၢနကတဲာ်ကတီၤလၢပှၤလၢအသန့ၤသးလၢနၤအဂီၢ်, လၢပှၤကညီဖိအမဲာ်ညါန့ၣ် မ့ၢ်အဒိၣ်ဆံးဒိၣ်လဲၣ်. နပာ်တဒၢအဝဲသ့ၣ်လၢတၢ်ပူၤဖျဲးအလီၢ်လၢနမဲာ်ညါ, လၢပှၤကညီအတၢ်ကူၣ်တဖၣ်, နပၢဃာ်အဝဲသ့ၣ်လၢနဒဲအပူၤ, လၢနဒုၣ်နဒါတဖၣ်အတၢ်ကတိၤဒုၣ်ဒွဲၣ်န့ၣ်လီၤ. မ်ယွၤဘၣ်တၢ်စံးထီၣ်ပတြၢၤအီၤတက့ၢ်. အဂ့ၢ်ဒ်အံၤ, ဖဲယဘၣ်တၢ်ကဝီၤဃာ်ယၤလၢဝ့ၢ်ပူၤဒီး ဘၣ်တၢ်ထီဒါယၤအခါန့ၣ်, အတၢ်အဲၣ်လၢအဒုးနဲၣ်ယၤအံၤ လီၢ်လၤဆံးဒိၣ်လဲၣ်. ယပျံၤသးဒီးယဆိကမိၣ်ယဲလၢ အဝဲဟီထီၣ်ကွံာ်ယၤလၢအမဲာ်ညါလံန့ၣ်လီၤ. ဘၣ်ဆၣ်တုၤယကိးထီၣ်အီၤလၢတၢ်မၤစၢၤအဂီၢ်န့ၣ်ဒီး, နးဟူယတၢ်ကိးထီၣ်အီၤန့ၣ်လီၤ. အဲၣ်ယွၤအပှၤစီဆှံခဲလၢာ်သ့ၣ်ဧၢ, ယွၤအံးထွဲကွၢ်ထွဲပှၤလၢအသးတီဒီးအီၤ, ဘၣ်ဆၣ်ဟ့ၣ်ကၣ်ပှၤပာ်ထီၣ်ထီအသးအါအါကလဲာ်န့ၣ်လီၤ. ကယဲၢ်ပှၤလၢအမုၢ်လၢ်တၢ်လၢယွၤအပူၤခဲလၢာ်သ့ၣ်ဧၢ, ပာ်ဆူၣ်သုသး, ဒီးအိၣ်ဒီးတၢ်သူၣ်ဒူသးဒူတက့ၢ်. ထါစံးထီၣ်ပတြၢၤအယုၢ် 34. ယကစံးထီၣ်ပတြၢၤယွၤကိးဆၢကိးကတီၢ်ဒဲး, ယတဆိကတီၢ်လၢယတၢ်စံးထီၣ်ပတြၢၤအီၤဘၣ်. ယကစံးထီၣ်ပတြၢၤအီၤလၢတၢ်လၢအမၤတ့ၢ်ဝဲအဃိ, မ်ပှၤလၢအဘၣ်တၢ်မၤနးမၤဖှီၣ်ခဲလၢာ် ဒိကနၣ်ဒီးသးခုတက့ၢ်. တဲဖျါယွၤအတၢ်ဒိၣ်တၢ်မုၢ်ဃုာ်ဒီးယၤ, မ်ပစံးထီၣ်ပတြၢၤသကိးအမံၤတက့ၢ်. ယဃုယွၤဒီးအဝဲဒၣ်စံးဆၢယၤ, ဒီးမၤပူၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်န့ၣ်လီၤ. ကွၢ်ထီၣ်အီၤ, ဒီးကပီၤထီၣ်, အန့ၣ်ဒီးနမဲာ်တဆှးဘၣ်နီတဘျီဘၣ်. ပှၤဖှီၣ်ယာ်တဂၤအံၤကိးထီၣ်ဝဲ, ဒီးယွၤနၢ်ဟူအီၤ, ဒီးမၤပူၤဖျဲးအီၤလၢအတၢ်ကိၢ်တၢ်ဂီၤခဲလၢာ်န့ၣ်လီၤ. ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ, ဒီးမၤပူၤဖျဲးအဝဲသ့ၣ်လီၤ. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ပျံၤယွၤအပှၤစီဆှံသ့ၣ်ဧၢ, ပှၤလၢအပျံၤအီၤန့ၣ် မိၣ်န့ၢ်သးလီတၢ်အလီၢ်တအိၣ်နီတမံၤလၢၤဘၣ်. ခ့ယုၢ်ဖိတဖၣ်တၢ်သးဝံၣ်အသးလၢတၢ်အီၣ်တအိၣ်အဃိလီၤ. မ့မ့ၢ်ပှၤလၢအဃုယွၤတဖၣ်န့ၣ် အတၢ်ဂ့ၤလၢအတဒိးန့ၢ်ဘၣ်ဝဲတအိၣ်နီတမံၤဘၣ်. ဟဲ, ဖိသ့ၣ်လံၤသ့ၣ်ဧၢ, ဒိကနၣ်ယကလုၢ်တက့ၢ်. ယကသိၣ်လိသုလၢတၢ်ပျံၤယွၤန့ၣ်လီၤ. မ့ၢ်နအဲၣ်ဒိးမုၢ်လၢ်သးခုလၢတၢ်အိၣ်မူအပူၤန့ၣ်ဧါ. မ့ၢ်နဆၢဒိးန့ၢ်ဘၣ်တၢ်အိၣ်ကၢအိၣ်ခိၣ်, ဒီးတၢ်သူၣ်ခုသးခုန့ၣ်ဧါ. ဟးဆှဲးတၢ်ကတိၤအၢကတိၤသီ, ဒီးတၢ်လီတၢ်ဝ့ၤအတၢ်ကတိၤန့ၣ်တက့ၢ်. ဟးဆှဲးတၢ်မၤအၢမၤသီဒီးမၤတၢ်ဂ့ၤတက့ၢ်. ဃုတၢ်ဃူတၢ်ဖိးဒီးလူၤပိာ်ထွဲအခံတက့ၢ်. ယွၤကွၢ်လီၤပှၤတီပှၤလိၤဒီး ဒိကနၣ်အတၢ်ကိးထီၣ်န့ၣ်လီၤ. ဘၣ်ဆၣ်ယွၤထီဒါပှၤလၢအမၤတၢ်အၢ, ဒ်သိးအဝဲသ့ၣ်ကဘၣ်တၢ်သးပ့ၤနီၣ်ကွံာ်အီၤလၢဟီၣ်ခိၣ်ချၢအဂီၢ်န့ၣ်လီၤ. ဖဲပှၤတီပှၤလိၤကိးထီၣ်ယွၤလၢတၢ်မၤစၢၤအဂီၢ်န့ၣ်, ဒီးယွၤဒိကနၣ်အီၤလီၤ. ယွၤမၤပူၤဖျဲးအီၤလၢအတၢ်ကိၢ်တၢ်ဂီၤခဲလၢာ်န့ၣ်လီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ, ဒီးမၤပူၤဖျဲးပှၤလၢအတၢ်မုၢ်လၢ်လီၤမၢ်ကွံာ်ခဲလၢာ်သ့ၣ်တဖၣ်န့ၣ်လီၤ. ပှၤတီပှၤလိၤတူၢ်ဘၣ်တၢ်ကိၢ်တၢ်ဂီၤအါမံၤ, ဘၣ်ဆၣ်ယွၤမၤပူၤဖျဲးအီၤလၢတၢ်အံၤခဲလၢာ်န့ၣ်လီၤ. ယွၤအံးထွဲကွၢ်ထွဲအီၤလၢာ်လၢာ်ပှဲၤပှဲၤ, အဃံတဘိဒၣ်လဲာ်တကးဘၣ်ဝဲဘၣ်. တၢ်အၢကမၤသံပှၤတတီတလိၤလီၤ. ဒီးပှၤလၢအသးဟ့ပှၤတီပှၤလိၤန့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. ယွၤပှ့ၤက့ၤအခ့အပှၤတဖၣ်အသးသမူလီၤ. ဒီးပှၤလၢအသန့ၤအသးလၢအီၤန့ၣ် တဘၣ်ဘၣ်တၢ်စံၣ်ညီၣ်နီတဂၤဘၣ်. ထါစံးထီၣ်ပတြၢၤအယုၢ် 38 အဆၢဖိ 1 တုၤလၢ 9. ယွၤဧၢ, သိၣ်ဃီၣ်ယၤလၢနတၢ်သးထီၣ်အပူၤန့ၣ်တဂ့ၤ, ဒီးသိၣ်က့ၤသီက့ၤယၤလၢနတၢ်သးဒိၣ်အပူၤတဂ့ၤ. နပျၢ်တဖၣ်ဆဲးဘၣ်ယၤ, ဒီးနစုဒုၣ်မၤလီၤဃံၤတ့ၢ်လံယၤလံ. လၢနတၢ်သးထီၣ်အဃိ ယအိၣ်လၢတၢ်ဆါနးနးကလဲာ်အပူၤ, ယနီၢ်ကစၢ်ဒီတဂၤညါအိၣ်ဒီးတၢ်ဆူးတၢ်ဆါလၢ ယတၢ်ဒဲးဘးတဖၣ်အဃိန့ၣ်လီၤ. ယတၢ်ဒဲးဘးတဖၣ်လုၢ်ဘၢကွံာ်ယၤ, ဒီးမ့ၢ်တၢ်ဝံတၢ်ယိာ်လၢအဃၢကဲၣ်ဆိးလၢယကယိာ်အီၤအဂီၢ်န့ၣ်လီၤ. ယပူလီၢ်တဖၣ် နၢအုၣ်ဒီးဒၢးဖံးထီၣ်ဝဲလၢ ယတၢ်တသ့ၣ်ညါယွၤအဃိန့ၣ်လီၤ. ယသကူးလီၤယသးလၢာ်လၢာ်ဆ့ဆ့, ဒီးယထိၣ်လီၤပှီၢ်ယသး, ယအိၣ်လၢတၢ်မိၣ်တၢ်မၤအပူၤသ့သ့တန့ၢ်လီၤ. ယယီၢ်ဒ့ ကိၢ်အူလၢတၢ်ဆါအဃိ, ဒီးယအိၣ်လၢတၢ်ဆါနးနးကလဲာ်အပူၤလီၤ. ယဂံၢ်ယဘါလၢာ်ကွံာ်ဒီး ယဘၣ်တၢ်ဆီၣ်တံၢ်သနံးယၤ, ယကအုကစွါယဲလၢယသးဘၣ်တၢ်ကိၢ်တၢ်ဂီၤအဃိလီၤ. ယွၤဧၢ, နသ့ၣ်ညါလၢယတၢ်ဆၢန့ၢ်ဘၣ်ခဲလၢာ်, ဒီးနနၢ်ဟူယတၢ်ကအုကစွါခဲလၢာ်န့ၣ်လီၤ. ယသူၣ်စံၣ်ယသးစံၣ်, ယဂံၢ်ယဘါလၢာ်ကွံာ်, ဒီးယမဲာ်ချံအတၢ်ကပီၤစ့ၢ်ကီး လီၤမၢ်ကွံာ်န့ၢ်ယၤလံ. ယတံၤသကိးတဖၣ်ဒီး ပှၤအိၣ်လၢယဃၢၤတဖၣ် အိၣ်ယံၤဒီးယၤ, မ့ၢ်လၢယပူလီၢ်တဖၣ်အဃိ, ယဟံၣ်ဖိဃီဖိတဖၣ်ဒၣ်လဲာ် အိၣ်ယံၤဒီးယၤလီၤ. ပှၤလၢအအဲၣ်ဒိးမၤသံယၤ ပာ်လီၤပျံၤသကွီၤလၢယဂီၢ်, လၢပှၤလၢအအဲၣ်ဒိးမၤဆါယၤကတိၤပျံၤကတိၤဖုးတၢ်လၢကမၤဟးဂီၤယၤလီၤ. အဝဲသ့ၣ်ကူၣ်တၢ်အၢထီဒါယၤသ့သ့တန့ၢ်လီၤ. ဒီးယလီၤဂာ်ဒီးပှၤနၢ်တအၢတဂၤ, ယတနၢ်ဟူဘၣ်တၢ်ဘၣ်. ယလီၤဂာ်ဒီးပှၤတအုၣ်တဂၤလၢ အတအဲၣ်ထီၣ်ဘၣ်အထးခိၣ်ဘၣ်န့ၣ်လီၤ. မ့ၢ်လီၤ, ယလီၤဂာ်ဒီးပှၤလၢအတနၢ်ဟူတၢ်, ဒီးတကတိၤဆၢတၢ်လၢအထးခိၣ်ဘၣ်တဂၤန့ၣ်လီၤ. ဘၣ်ဆၣ်ယွၤဧၢ, ယမုၢ်လၢ်တၢ်လၢနၤလီၤ. ဒီးနဲဒၣ်ယကစၢ်ယွၤဧၢ, နကစံးဆၢတၢ်လၢယဂီၢ်လီၤ. အဂ့ၢ်ဒ်အံၤ, ယဃ့တ့ၢ်ယဲ, တဘၣ်ပျဲအဝဲသ့ၣ်သးခုလၢယဖီခိၣ်တဂ့ၤ. တုၤယခီၣ်လီၤတလံာ်ဒီး, တဘၣ်ပျဲအဝဲသ့ၣ်ပာ်ကဖၢလၢအသးလၢယဖီခိၣ်တဂ့ၤ. အဂ့ၢ်ဒ်အံၤ, ဘူးလၢယကလီၤဃံၤ, ဒီးယတၢ်ဆူးတၢ်ဆါန့ၣ်အိၣ်ဒီးယၤတထံၣ်ဃီလီၤ. ယတဲလီၤကျဲၤလီၤယတၢ်ကမၣ်, ဒီးယတၢ်သးအုးလၢတၢ်ဒဲးဘးအဃိလီၤ. ယဒုၣ်ယဒါတဖၣ်အိၣ်ဆူၣ်အိၣ်ချ့, ဒီးအဂံၢ်ဆူၣ်ဘါဆူၣ်ဝဲ, ဒီးလၢတၢ်ဂ့ၤတအိၣ်နီတမံၤအပူၤန့ၣ်, ပှၤလၢအသးဟ့ယၤအိၣ်အါဂၤလီၤ. ပှၤလၢအဟ့ၣ်ဆၢက့ၤယၤ တၢ်အၢလၢတၢ်ဂ့ၤအဂီၢ်တဖၣ်န့ၣ် ထီဒါယၤ, မ့ၢ်လၢယဂုာ်ကျဲးစၢးမၤတၢ်ဂ့ၤအဃိလီၤ. ယွၤဧၢ, ညိကွံာ်ယၤတဂ့ၤ, အိၣ်ယံၤဒီးယၤတဂ့ၤ, ယကစၢ်ယွၤဧၢ. မၤချ့ချ့လၢနကဟဲမၤစၢၤယၤအဂီၢ်တက့ၢ်. တၢ်အုၣ်က့ၤခီၣ်က့ၤယၤ ယကစၢ်ဧၢ. ထါစံးထီၣ်ပတြၢၤအယုၢ် 39 အဆၢဖိ 1 တုၤလၢအကတၢၢ်. ယစံး, ယကပလီၢ်ပဒီယသးတၢ်လၢယမၤ, ဒီးယသုတမၤတၢ်ဒဲးဘးလၢယပျ့ၤအဃိန့ၣ်တဂ့ၤ. ယကကါတံာ်ဃာ်ယထးခိၣ် ဖဲပှၤတတီတလိၤတဖၣ်အိၣ်ဘူးဒီးယၤန့ၣ်လီၤ. ယအိၣ်တအုၣ်, ယတကတိၤတၢ်နီတဘီဘၣ်. ယအိၣ်ဘှီၣ်ကလာ်ဘၣ်ဆၣ်အဘျုးတအိၣ်ဘၣ်. ယတၢ်နးတၢ်ဖှီၣ်ဒိၣ်ထီၣ်အါထီၣ်တခီန့ၣ်လီၤ. မ့ၣ်အူကဲၤကဖးလၢယသးပူၤ, ဒီးဖဲယဆိကမိၣ်ထီၣ်တၢ်ဒီး မ့ၣ်အူကဲၤကပလီၢ်ထီၣ်ဝဲန့ၣ်လီၤ. တုၤနုၤတစုယကတိၤထီၣ်ဖျဲးတၢ်လီၤ. ယွၤဧၢ, ဒုးသ့ၣ်ညါယၤ, ယကအိၣ်မူဆံးယံာ်လဲၣ်, ယကသံအခါဖဲလဲၣ်, ဒီးယတၢ်အိၣ်မူကကတၢၢ်အခါဖဲလဲၣ်. ကွၢ်ကွၢ်, နဟ့ၣ်တ့ၢ်ယၤတၢ်အိၣ်မူဖုၣ်ကိာ်, ဒီးလၢနမဲာ်ညါန့ၣ် ယတၢ်အိၣ်မူအကတီၢ်တမ့ၢ်တၢ်နီတမံၤဘၣ်. ပှၤကိးဂၤဒဲးအတၢ်အိၣ်မူန့ၣ် မ့ၢ်ဒၣ်တၢ်သါတဘီဧိၤန့ၣ်လီၤ. စ့လး. ပှၤကညီလဲၤဝ့ၤဝီၤတၢ်ဒ်တၢ်ကဒုအသိး, မၤတံာ်တာ်အသးလၢတၢ်ကလီကလီအဃိလီၤ. ပှၤကညီပာ်ဖှိၣ်အတၢ်ထူးတၢ်တီၤဒီး မတၤကမၤန့ၢ်အီၤလဲၣ်န့ၣ် တသ့ၣ်ညါဝဲဘၣ်. စ့လး. ကစၢ်ဧၢ, ခဲကနံၣ်အံၤ ယမုၢ်လၢ်တၢ်မနုၤသ့လဲၣ်. ယတၢ်မုၢ်လၢ်အိၣ်လၢနပူၤလီၤ. မၤပူၤဖျဲးယၤလၢယတၢ်ကမၣ်ခဲလၢာ်န့ၣ်တက့ၢ်. တဘၣ်ပျဲပှၤဟးဂီၤဖိဒုၣ်ဒွဲၣ်ယၤတဂ့ၤ. ယအိၣ်တအုၣ်လီၤ. ယတအဲၣ်ထီၣ်ယထးခိၣ်ဘၣ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်လၢနမၤတ့ၢ်နဲလီၤ. တဘၣ်စံၣ်ညီၣ်လၢၤယၤတဂ့ၤ. ယကသံတ့ၢ်မးလၢနတီၢ်ယၤအဃိန့ၣ်လီၤ. နသိးဃီၣ်ပှၤကညီအတၢ်ဒဲးဘးတဖၣ်လၢနတၢ်သိၣ်က့ၤသီက့ၤ, ဒီးတၢ်လၢအဝဲသ့ၣ်အဲၣ်ဝဲတဖၣ်န့ၣ် နမၤဟးဂီၤကွံာ်ဒ်တၢ်အဃၢ်မၤဟးဂီၤတၢ်အသိးန့ၣ်လီၤ. ပှၤကိးဂၤဒဲးအတၢ်အိၣ်မူန့ၣ် မ့ၢ်ဒၣ်တၢ်သါတဘီဧိၤန့ၣ်လီၤ. စ့လး. ကနၣ်ယတၢ်ထုကဖၣ်တက့ၢ်, ယွၤဧၢ. ဒိကနၣ်ယတၢ်ကိးထီၣ်လၢတၢ်မၤစၢၤအဂီၢ်တက့ၢ်. ဖဲယအိၣ်ဒီးတၢ်မဲာ်ထံမဲာ်နိန့ၣ် အိၣ်ဘှီၣ်နဲတဂ့ၤ. အဂ့ၢ်ဒ်အံၤ, ယမ့ၢ်ဒၣ်နပှၤသမှံၤလၢအအိၣ်တစိၢ်တလီၢ်ဖိ, ဒ်ယမိၢ်ပၢ်ဖံဖုလၢပျၢၤတဖၣ်အသိးန့ၣ်လီၤ. တချုးယသးဟးထီၣ်ကွံာ်ဒီးတအိၣ်လၢၤဘၣ်န့ၣ်, ပျဲယၤလၢယကအိၣ်ဘၣ်ဒီးတၢ်သးခုတစဲးတက့ၢ်. ထါစံးထီၣ်ပတြၢၤအယုၢ် 42 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, ဒ်တၢ်ဟိဆၢန့ၢ်ထံကျိဖိလၢအယွၤလီၤအသိး, ယသးဆၢန့ၢ်ဘၣ်နၤလီၤ. ကစၢ်ယွၤလၢအမူဝဲတဂၤဧၢ, တၢ်သူယသးလၢနၤလီၤ. ယကလဲၤတၢ်ဒီးဘူၣ်ထီၣ်ဘါထီၣ်ဘၣ်နၤအခါဖဲလဲၣ်. ဖဲယဒုၣ်ယဒါတဖၣ်သံကွၢ်ယၤတထံၣ်ဃီလၢ နကစၢ်ယွၤအိၣ်ဖဲလဲၣ်န့ၣ်ဒီး, ယမဲာ်ထံမဲာ်နိမ့ၢ်ယတၢ်အီၣ်လၢမုၢ်ဆါဆဲးလၢမုၢ်နၤန့ၣ်လီၤ. တုၤယသ့ၣ်နီၣ်ထီၣ်က့ၤတၢ်လၢအပူၤကွံာ်န့ၣ်, ယသူၣ်ကၢ်သးလီၤယဲလီၤ. အဂ့ၢ်ဒ်အံၤ, ယလဲၤတ့ၢ်တၢ်ဒီးနပှၤဂီၢ်မုၢ်ဆူကစၢ်ယွၤအဟံၣ်, ဒီးဆှၢအဝဲသ့ၣ်လၢတၢ်လဲၤအပူၤ, အိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢ တၢ်သူၣ်ခုသးခုအဘူးအကတီၢ်န့ၣ်လီၤ. ယသးဧၢ, ဘၣ်မနုၤလၢနသူၣ်ကၢ်သးလီၤန့ၣ်လဲၣ်. ဘၣ်မနုၤလၢနသူၣ်ကိၢ်သးဂီၤန့ၣ်လဲၣ်. မုၢ်လၢ်တၢ်လၢကစၢ်ယွၤအပူၤ, အဂ့ၢ်ဒ်အံၤ, ယကစံးထီၣ်ပတြၢၤကဒီးယကစၢ်ယွၤလၢအမၤပူၤဖျဲးက့ၤယၤလီၤ. ဖဲအံၤလၢတၢ်ဆိၣ်မၢကဲကုၢ်အလီၢ်န့ၣ်, ယသူၣ်ကၢ်သးလီၤယဲလီၤ. ဒ်ထံလီၤဆူသီၣ်လီၤလၢ ကစၢၢ်ဃ့ရမိၣ်ဒီး ကစၢၢ်မံဆၢအလိၤဆူထံကျိယၤဒ့ၣ်အသိးန့ၣ်, နဆှၢလီၤတၢ်သူၣ်အုးသးအုးအလီပီသ့ၣ်တဖၣ်လၢယသးအလိၤ, တၢ်သဘံၣ်သဘုၣ်ကိးပသူထီၣ်ဆူယအိၣ်ဒ်တၢ်လုၢ်ဘၢတၢ်အသိးန့ၣ်လီၤ. ယွၤပာ်ဖျါအတၢ်အဲၣ်ဂၢၢ်ကျၢၤလၢမုၢ်နံၤအကတီၢ်, ဒ်သိးတၢ်သးဝံၣ်ကအိၣ်ဒီးယၤလၢမုၢ်နၤ, တၢ်ထုကဖၣ်ဆူယသးသမူအကစၢ်အအိၣ်န့ၣ်လီၤ. ယစံးဘၣ်ယကစၢ်ယွၤ, ယလၢၢ်, ဘၣ်မနုၤလၢနသးပ့ၤနီၣ်ကွံာ်ယၤလဲၣ်. ဘၣ်မနုၤလၢယဘၣ်ဟီၣ်ဘၣ်ယၢၤလၢဒုၣ်ဒါအတၢ်ဆီၣ်ဘံၣ်ဆီၣ်ဘၢယၤအဃိန့ၣ်လဲၣ်. ယဘၣ်တၢ်ဆီၣ်တံၢ်ဆီၣ်သနံးယၤလၢအဝဲသ့ၣ်အတၢ်ကတိၤဒုၣ်ဒွဲၣ်ခီဖျိ အတၢ်သံကွၢ်ယၤတထံၣ်ဃီ နကစၢ်ယွၤအိၣ်ဖဲလဲၣ်အဃိန့ၣ်လီၤ. ယသးဧၢ, ဘၣ်မနုၤလၢနသူၣ်ကၢ်သးလီၤန့ၣ်လဲၣ်. ဘၣ်မနုၤလၢနသူၣ်ကိၢ်သးဂီၤန့ၣ်လဲၣ်. မုၢ်လၢ်တၢ်လၢကစၢ်ယွၤအပူၤ, အဂ့ၢ်ဒ်အံၤ, ယကစံးထီၣ်ပတြၢၤကဒီးယကစၢ်ယွၤလၢအမၤပူၤဖျဲးတ့ၢ်ယၤန့ၣ်လီၤ. ထါစံးထီၣ်ပတြၢၤအယုၢ် 43 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, နဲၣ်ဖျါထီၣ်လၢယတၢ်ကမၣ်တအိၣ်ဘၣ်, ဒီးဒီဒၣ်ယတၢ်ဂ့ၢ်တၢ်ကျိၤထီဒါပှၤတယူးတယီၣ်ယွၤန့ၣ်တက့ၢ်. မၤပူၤဖျဲးယၤလၢပှၤလီတၢ်ဒီးပှၤအၢပှၤသီန့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ကစၢ်ယွၤ, ယတၢ်အိၣ်တဒၢအလီၢ်န့ၣ်လီၤ. ဘၣ်မနုၤလၢနသးပ့ၤနီၣ်ယၤလဲၣ်. ဘၣ်မနုၤလၢယဘၣ်ဟီၣ်ဘၣ်ယၢၤလၢဒုၣ်ဒါအတၢ်ဆီၣ်ဘံၣ်ဆီၣ်ဘၢယၤအဃိန့ၣ်လဲၣ်. ဆှၢလီၤနတၢ်ကပီၤ, ဒီးနတၢ်မ့ၢ်တၢ်တီတက့ၢ်. မ်အဆှၢက့ၤယၤဆူစံယိၣ် နကစၢၢ်စီဆှံ, ဒီးနတၢ်လုၢ်ဟံၣ် နအိၣ်နဆိးအလီၢ်န့ၣ်တက့ၢ်. အန့ၣ်ဒီးကစၢ်ယွၤဧၢ, ယကလဲၤဆူနတၢ်လုၢ်လီၢ်, ဆူယွၤလၢအမ့ၢ်ယတၢ်သးခုအဂံၢ်ထံးအအိၣ်န့ၣ်လီၤ. ကစၢ်ယွၤဧၢ, ယကစၢ်ယွၤဧၢ, ယကဒ့တနၤဒီးသးဝံၣ်စံးထီၣ်ပတြၢၤနၤလီၤ. ယသးဧၢ, ဘၣ်မနုၤလၢနသူၣ်ကၢ်သးလီၤန့ၣ်လဲၣ်. ဘၣ်မနုၤလၢနသူၣ်ကိၢ်သးဂီၤန့ၣ်လဲၣ်. မုၢ်လၢ်တၢ်လၢကစၢ်ယွၤအပူၤ, အဂ့ၢ်ဒ်အံၤ, ယကစံးထီၣ်ပတြၢၤကဒီးယကစၢ်ယွၤလၢအမၤပူၤဖျဲးတ့ၢ်ယၤန့ၣ်လီၤ. ထါစံးထီၣ်ပတြၢၤအယုၢ် 51 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, သူၣ်ကညီၤသးကညီၤလၢ်ယၤ, ဒ်နတၢ်အဲၣ်ဂၢၢ်ကျၢၤအိၣ်ဝဲအသိး, ဒီးဒ်နတၢ်သးကညီၤအိၣ်အါအါကလဲာ်အသိးန့ၣ်, တြူာ်ကွံာ်ယတၢ်ကမၣ်တဖၣ်န့ၣ်တက့ၢ်. သ့စီယၤလၢယတၢ်အၢစီစီ, ဒီးမၤကဆှီယၤလၢယတၢ်ဒဲးဘးတက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်မၤကမၣ်တဖၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကမၣ်ဘၣ်တ့ၢ်လံနၤ, ထဲနၤတဂၤဧိၤ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး, နမၤတၢ်တီတၢ်လိၤလၢနတၢ်စံၣ်ညီၣ်ယၤအပူၤ, ဒီးတၢ်ပာ်တၢ်ကမၣ်အလီၢ်တအိၣ်လၢနတၢ်စံၣ်ညီၣ်အပူၤဘၣ်န့ၣ်လီၤ. ကွၢ်ကွၢ်, ယအိၣ်ဖျဲၣ်ထီၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. တၢ်သူၣ်တီသးလိၤဒီးတၢ်မ့ၢ်တၢ်တီန့ၣ် မ့ၢ်တၢ်လၢနသးလီန့ၣ်လီၤ. မၤပှဲၤယသးလၢနတၢ်ကူၣ်သ့န့ၣ်တက့ၢ်. မၤကဆှီယၤလၢကဖျီအံၣ်စိးတက့ၢ်. ဒီးယကကဆှီထီၣ်လီၤ. သ့စီယၤတက့ၢ်. ဒီးယကဝါန့ၢ်မူခိၣ်ဖီလီၤ. ဒုးနၢ်ဟူယၤလၢတၢ်သူၣ်ဖှံသးညီ, ဒီးတၢ်သူၣ်ခုသးခုတက့ၢ်. မ်တၢ်ဃံတၢ်ကွဲလၢနမၤကၤအီၤန့ၣ် သူၣ်ဖှံသးညီကဒီးတက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်ယတၢ်အၢတၢ်သီခဲလၢာ်တက့ၢ်. ကစၢ်ယွၤဧၢ, တ့လီၤသးကဆှီလၢယပူၤ, ဒီးသူၣ်သီသးသီဒီးသူၣ်ဂၢၢ်သးကျၢၤလၢယပူၤတက့ၢ်. ညိကွံာ်ယၤလၢနမဲာ်ညါတဂ့ၤ, ဒီးဟံးထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢနတၢ်အုၣ်က့ၤခီၣ်က့ၤအတၢ်သူၣ်ခုသးခု, ဒီးမၤစၢၤယၤဒ်သိးယကဒိကနၣ်နၤန့ၣ်တက့ၢ်. အန့ၣ်ဒီးယကဒုးနဲၣ်ပှၤမၤကမၣ်တၢ်ဖိတဖၣ်လၢနကျဲဧိၤကပူၤဧိၤ, ဒီးပှၤတၢ်ဒဲးဘးဖိကဃၣ်လိာ်က့ၤအသးဆူနအိၣ်လီၤ. ကစၢ်ယွၤဧၢ, မၤပူၤမၤဖျဲးယၤလၢတၢ်သံန့ၣ်တက့ၢ်. နမ့ၢ်ယတၢ်အုၣ်က့ၤခီၣ်က့ၤအကစၢ်, ဒီးယပျ့ၤကသးဝံၣ်ထီၣ်နၤဒိၣ်ဒိၣ်လၢနတၢ်မၤပူၤဖျဲးအဃိလီၤ. ယွၤဧၢ, မၤစၢၤယၤလၢယကစံးကတိၤတၢ်, ဒီးယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နတဘၣ်ဘၣ်နသးလၢတၢ်လုၢ်ဘၣ်. မ့ၢ်ယကဟ့ၣ်နၤတၢ်လုၢ်မ့ၣ်အူလၢ နတဘၣ်ဘၣ်နသးန့ၣ်ဧါ. ကစၢ်ယွၤဧၢ, ယတၢ်လုၢ်န့ၣ်မ့ၢ်တၢ်သူၣ်ကၢ်သးလီလီၤ. ကစၢ်ယွၤဧၢ, တၢ်သူၣ်ကၢ်သးလီဒီး တၢ်ပီးယာ်လီၤက့ၤသးန့ၣ် နတမၤတရီတပါဘၣ်. ကစၢ်ယွၤဧၢ, သူၣ်ကညီၤသးကညီၤစံယိၣ်, ဒီးမၤစၢၤအီၤတက့ၢ်. သူၣ်ထီၣ်က့ၤယရူၤၡလ့ၣ်အဝ့ၢ်ခိၣ်ဒူတက့ၢ်. တုၤနုၤတစု နကဘၣ်နသးလၢတၢ်တီတၢ်လိၤအတၢ်လုၢ်တဖၣ်, ဒီးလၢပတၢ်လုၢ်မ့ၣ်အူတဖၣ်န့ၣ်လီၤ. ဒီးဂီၤဖံးဖါတဖၣ်ကဘၣ်တၢ်လုၢ်ထီၣ်အီၤလၢနတၢ်လုၢ်လီၢ်အဖီခိၣ်န့ၣ်လီၤ. ထါစံးထီၣ်ပတြၢၤအယူၢ် 54 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, အုၣ်က့ၤခီၣ်က့ၤယၤလၢနမံၤ, ဒီးပာ်တီပာ်လိၤယၤလၢနဂံၢ်နဘါန့ၣ်တက့ၢ်. ကစၢ်ယွၤဧၢ, ကနၣ်ယဘါထုကဖၣ်တၢ်, ဒီးဒိးနနၢ်လၢယထးခိၣ်အတၢ်ကတိၤတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ပှၤပာ်ထီၣ်ထီအသးတဖၣ်ဂဲၤဆၢထၢၣ်ထီဒါယၤ, ပှၤမၤတၢ်အၢတဖၣ်ဃုယသးလီၤ. အဝဲသ့ၣ်တပာ်ဘၣ်ကစၢ်ယွၤလၢအမဲာ်ညါဘၣ် စ့လး. ကွၢ်ကွၢ်, ကစၢ်ယွၤမ့ၢ်ပှၤလၢအမၤစၢၤယၤလီၤ. ကစၢ်ယွၤအိၣ်ဝဲလၢပှၤလၢအစိာ်ထီၣ်မၤစၢၤယသးတဖၣ်အကျါလီၤ. အဝဲဟ့ၣ်ကၣ်တၢ်အၢလၢယဒုၣ်ယဒါတဖၣ်ဒီး ယွၤကမၤဟးဂီၤကွံာ်အဝဲသ့ၣ်လၢအတၢ်သူၣ်တီသးလိၤအပူၤလီၤ. ယွၤဧၢ, ယကလုၢ်ထီၣ်နၤတၢ်လုၢ်လၢတၢ်သူၣ်ခုသးခုအပူၤ, ယကစံးဘျုးနၤ မ့ၢ်လၢနမ့ၢ်တၢ်ဂ့ၤအဃိလီၤ. နမၤပူၤဖျဲးတ့ၢ်လံယၤလၢကယဲၢ်ယတၢ်ကိၢ်တၢ်ဂီၤခဲလၢာ်, ဒီးယမဲာ်ထံၣ်ဘၣ်လံယဒုၣ်ယဒါတဖၣ် ဘၣ်တၢ်မၤနၢၤအီၤလံန့ၣ်လီၤ. ထါစံးထီၣ်ပတြၢၤအယူၢ် 55 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, ဒိကနၣ်ယတၢ်ထုကဖၣ်တက့ၢ်. ဒီးပာ်တဒၢနသးလၢယတၢ်ဃ့ကညးန့ၣ်တဂ့ၤ. ဒိကနၣ်ယကလုၢ်တက့ၢ်. ဒီးစံးဆၢလၢ်ယၤတက့ၢ်. ယဘၣ်တၢ်မၤနၢၤယၤလၢတၢ်ကိၢ်တၢ်ဂီၤတဖၣ်န့ၣ်လီၤ. ယသးဒံးဝ့ၤဒံးဝီၤလၢယဒုၣ်ယဒါအကလုၢ်အဃိ, ဒီးလၢပှၤတတီတလိၤအတၢ်ဆီၣ်ဘံၣ်ဆီၣ်ဘၢအဃိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်ဟဲစိာ်တၢ်ကိၢ်တၢ်ဂီၤလၢယဂီၢ်, ဒီးလၢအတၢ်သးထီၣ်အပူၤ အဝဲသ့ၣ်သးဟ့ယၤလီၤ. ယသူၣ်ကနိးသးကနိးလၢယပူၤ, ဒီးတၢ်သံအတၢ်မၤပျံၤမၤဖုးလီၤဘၣ်လၢယလိၤလီၤ. တၢ်ပျံၤဒီးတၢ်ကနိးလီၤဘၣ်ယၤ, ဒီးတၢ်လီၤပျံၤလီၤဖုးလုၢ်ဘၢယၤလီၤ. ဒီးယစံး, မ်ယအိၣ်ဒီးဒံးဆၢဒ်ထိၣ်လွံၢ်အသိးန့ၣ်တက့ၢ်. ယကယူာ်ထီၣ်ကွံာ်ဒီးအိၣ်ဘှံးအိၣ်သါလီၤ. ကွၢ်ကွၢ်, ယကယူၤဝ့ၤဝီၤလၢအယံၤ, ယကအိၣ်လၢပှၢ်မုၢ်ကနၢလီၤစ့လး. ယကဃုထံၣ်န့ၢ်တၢ်ပူၤတၢ်ဖျဲးအလီၢ်ချ့ချ့ လၢကလံၤမုၢ်ဒီးလၢကလံၤမုၢ်တွၤန့ၣ်လီၤ. ယွၤဧၢ, မၤဟးဂီၤအတၢ်တိာ်ပာ်, ဒီးမၤသဘံၣ်သဘုၣ်အပျ့ၤတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ယထံၣ်တၢ်မၤအၢဒီးတၢ်အ့ၣ်လိာ်ဆိးက့လိာ်လၢဝ့ၢ်ပူၤလီၤ. လၢမုၢ်ဆါဒီးလၢမုၢ်နၤန့ၣ် လဲၤဝးတရံးဝဲလၢဝ့ၢ်ခိၣ်ဒူအဖီခိၣ်, ဒီးတၢ်မၤဟးဂီၤဒီးတၢ်နးတၢ်ဖှီၣ်အိၣ်ဝဲလၢအပူၤလီၤ. တၢ်ဟးဂူာ်ဟးဂီၤအိၣ်လၢလီၢ်ကိးပူၤဒဲးဒီး တၢ်မၤအၢတၢ်ဒီးတၢ်လီတၢ်န့ၣ် တဟးဖးဘၣ်ဒီးဖၠါပူၤဘၣ်. တၢ်အံၤတမ့ၢ်ဘၣ်ဒုၣ်ဒါလၢအဒုၣ်ဒွဲၣ်ယၤဘၣ်. မ့မ့ၢ်ဒ်န့ၣ်ဒီး ယတူၢ်ကကဲယဲလီၤ. တမ့ၢ်ဘၣ်ပှၤလၢအသးဟ့ယၤ ပာ်ဒိၣ်အသးလၢယဖီခိၣ်ဘၣ်. မ့မ့ၢ်ဒ်န့ၣ်ဒီး ယကပာ်သဒၢယသးလၢအီၤလီၤ. ဘၣ်ဆၣ်ပှၤအံၤမ့ၢ်နၤ, ယတံၤသကိး, ယတံၤသကိးတံၢ်တံၢ်န့ၣ်လီၤ. ယကတိၤသကိးတၢ်ဘူးဘူးတံၢ်တံၢ်တဂၤဒီးတဂၤ, ဒီးပဘူးသကိးဘါသကိးတပူၤဃီလၢယွၤအဟံၣ်ပူၤလီၤ. မ်တၢ်သံလီၤဘၣ်လၢယဒုၣ်ယဒါတဖၣ်အလိၤ တချုးအဆၢကတီၢ်ဘၣ်ဒံးတက့ၢ်. မ်အလဲၤလီၤမူဒံးဝဲဆူပျုၢ်ပူၤတက့ၢ်. တၢ်အၢတၢ်သီအိၣ်ဝဲလၢအတၢ်အိၣ်တၢ်ဆိးအလီၢ်, ဒီးလၢအသးကံၢ်ပူၤန့ၣ်လီၤ. ဘၣ်ဆၣ်ယကိးထီၣ်ယွၤ, ကစၢ်ယွၤဧၢ, ဒီးယွၤကမၤပူၤဖျဲးယၤလီၤ. မုၢ်ဟါ, ဒီးမုၢ်ဂီၤ, ဒီးလၢမုၢ်ထူၣ်န့ၣ် ယကအုကစွါဒီးယဟီၣ်ယယၢၤ, ဒီးအဝဲကနၢ်ဟူယကလုၢ်လီၤ. လၢတၢ်ဒုးတၢ်ယၤအပူၤန့ၣ် ကမၤပူၤဖျဲးယသးလၢယဒုၣ်ယဒါအါဂၤအစုပူၤ, ဒီးဟ့ၣ်ယၤတၢ်မုာ်တၢ်ခုၣ်န့ၣ်လီၤ. ကစၢ်ယွၤ လၢအပၢဘၣ်တၢ်လီၤထူလီၤယိာ်န့ၣ် ကနၢ်ဟူယၤဒီးမၤနၢၤအဝဲသ့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တလဲလိာ်အသးဘၣ်, ဒီးအဝဲသ့ၣ်တပျံၤယွၤဘၣ်. စ့လး. ယတံၤသကိး, ယူာ်ထီၣ်အစုထီဒါအတံၤသကိးသ့ၣ်တဖၣ်, ဒီးမၤဟးဂီၤအတၢ်အၢၣ်လီၤအီလီၤတဖၣ်န့ၣ်လီၤ. အတၢ်စံးတၢ်ကတိၤ ဘျ့န့ၢ်တၢ်နုၢ်ထံအသိတက့ၢ်လီၤ. မ့မ့ၢ်တၢ်ဒုးသုအသးန့ၣ်အိၣ်လၢအပူၤလီၤ. အတၢ်ကတိၤတဖၣ် စၢ်န့ၢ်သိတက့ၢ်လီၤ. ဘၣ်ဆၣ်မ့ၢ်နးလၢအဘီၣ်ထီၣ်အသးတဖၣ်လီၤ. ပာ်ထီၣ်နတၢ်ဝံတၢ်ယိးလၢယွၤအလိၤတက့ၢ်. ဒီးအဝဲဒၣ်ကမၤစၢၤနၤလီၤ. အဝဲတပျဲပှၤတီပှၤလိၤဟူးဝးနီတဘျီဘၣ်. ဘၣ်ဆၣ်နဲဒၣ်ကစၢ်ယွၤဧၢ, နကဒုးလဲၤလီၤအဝဲသ့ၣ်ဆူတၢ်ဟးဂီၤအပူၤလီၤ. ပှၤမၤသံတၢ်ဒီးပှၤလီတၢ်တဖၣ်န့ၣ် တအိၣ်မူဘၣ်အမုၢ်နံၤမုၢ်သီတဝာ်ဒၣ်လဲာ်န့ၣ်ဘၣ်. မ့မ့ၢ်ယဲဒၣ်အံၤ, ယကသန့ၤယသးလၢနၤလီၤ. ထါစံးထီၣ်ပတြၢၤအယုၢ် 56 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, သူၣ်ကညီၤသးကညီၤယၤတက့ၢ်. အဂ့ၢ်ဒ်အံၤ, ယဘၣ်တၢ်ဒုးထီဒါယၤ, ဒီးယဒုၣ်ယဒါတဖၣ်မၤနးမၤဖှီၣ်ယၤတထံၣ်ဃီလီၤ. ယဒုၣ်ယဒါတဖၣ် ယီၢ်တ့ၢ်ယၤကိးမုၢ်နံၤမုၢ်နၤဒဲး, အဂ့ၢ်ဒ်အံၤ, ပှၤအါဂၤဒုးတၢ်ထီဒါယၤ, အိၣ်ဒီးတၢ်သးထီၣ်ထီလီၤ. ယွၤသ့တၢ်လၢာ်ကစၢ်ယွၤဧၢ, တုၤယပျံၤတၢ်ဒီး ယသန့ၤယသးလၢနၤလီၤ. ယသန့ၤယသးလၢကစၢ်ယွၤအပူၤ, ယတအိၣ်ဘၣ်ဒီးတၢ်ပျံၤဘၣ်န့ၣ်လီၤ. ယစံးထီၣ်ပတြၢၤအီၤလၢ အတၢ်အၢၣ်လီၤအီလီၤအဃိ, ပှၤကညီမၤယၤကသ့ဒ်လဲၣ်. ယဒုၣ်ယဒါတဖၣ်ဃုမၤဆါယၤသ့သ့တန့ၣ်လီၤ. အတၢ်ဆိကမိၣ်ခဲလၢာ်ထီဒါယၤလၢတၢ်အၢအဂ့ၢ်လီၤ. အဝဲသ့ၣ်အိၣ်ဖှိၣ်ရိဖှိၣ်တပူၤဃီ လၢတၢ်ခူသူၣ်, ဒီးကွၢ်ယခီၣ်ခါတဖၣ်, ဒ်အဝဲသ့ၣ်ခိးကွၢ်တ့ၢ်ယသးသမူအသိးန့ၣ်လီၤ. ကစၢ်ယွၤဧၢ, မ့ၢ်အဝဲသ့ၣ်ကပူၤဖျဲးလၢအတၢ်ကမၣ်အဃိန့ၣ်ဧါ. လၢနတၢ်သးထီၣ်အပူၤမၤလီၤဃံၤကွံာ် ပှၤဂီၢ်မုၢ်တဖၣ်န့ၣ်တက့ၢ်. နသ့ၣ်ညါယဘၣ်ကိၢ်ဘၣ်ဂီၤဆံးအါလဲၣ်. နပာ်ကီၤဃာ်ယမဲာ်ထံအတၢ်ကွဲးနီၣ်လီၤ. အိၣ်ကွဲးအသးလၢနလံာ်ပူၤတမ့ၢ်ဘၣ်ဧါ. မုၢ်တနံၤလၢယကိးထီၣ်နၤန့ၣ်, ယဒုၣ်ယဒါတဖၣ်ကဃၣ်က့ၤအသးဆူလီၢ်ခံန့ၣ်လီၤ. တၢ်အံၤယသ့ၣ်ညါလၢကစၢ်ယွၤအိၣ်ဒီးယၤ, ယွၤတဂၤလၢယစံးထီၣ်ပတြၢၤ အတၢ်အၢၣ်လီၤအီလီၤတဖၣ်န့ၣ်လီၤ. ယသန့ၤယသးလၢကစၢ်ယွၤအပူၤ, ယတအိၣ်ဘၣ်ဒီးတၢ်ပျံၤဘၣ်န့ၣ်လီၤ. ပှၤကညီမၤယၤကသ့ဒ်လဲၣ်. ကစၢ်ယွၤဧၢ, တၢ်လၢယဆိၣ်တၢ်လၢနဂီၢ်တဖၣ်န့ၣ်, ယကပာ်ဖျါထီၣ်အီၤ, ယကဟ့ၣ်ထီၣ်တၢ်စံးထီၣ်ပတြၢၤ အတၢ်မၤဘူၣ်သ့ၣ်တဖၣ်ဆူနၤလီၤ. အဂ့ၢ်ဒ်အံၤ, နမၤပူၤဖျဲးယသးလၢတၢ်သံ, ဒ်သိးယခီၣ်သုတလီၤတလံၤတဂ့ၤ, ဒ်သိးယကလဲၤတၢ်လၢကစၢ်ယွၤအမဲာ်ညါလၢ ပှၤမူတဖၣ်အတၢ်ကပီၤအပူၤန့ၣ်လီၤ. ထါစံးထီၣ်ပတြၢၤအယုၢ် 57 အဆၢဖိ 1 တုၤလၢအကတၢၢ်. သူၣ်ကညီၤသးကညီၤယၤကစၢ်ယွၤဧၢ, သူၣ်ကညီၤသးကညီၤယၤတက့ၢ်. အဂ့ၢ်ဒ်အံၤ, ယသးသန့ၤအသးလၢနၤလီၤ. ယကဟံးန့ၢ်တၢ်အိၣ်ဘံၣ်အိၣ်ဘၢလၢနဒံးဆှံအဖီလာ်, တုၤတၢ်ကိၢ်တၢ်ဂီၤအကလံၤမုၢ်လဲၤပူၤကွံာ်ယၤန့ၣ်လီၤ. ယကိးထီၣ်ဆူတၢ်ထီကတၢၢ်ကစၢ်ယွၤတဂၤ, ကစၢ်ယွၤလၢအမၤလၢပှဲၤအတၢ်တိာ်လၢယဂီၢ်န့ၣ်လီၤ. အဝဲကစံးဆၢယၤလၢမူခိၣ်ဒီးအုၣ်က့ၤခီၣ်က့ၤယၤန့ၣ်လီၤ. စ့လး. အဝဲကဒုးမဲာ်ဆှးပှၤလၢအယီၢ်တံၢ်ယၤတဖၣ်န့ၣ်လီၤ. ကစၢ်ယွၤကလီၣ်ဖျါထီၣ်အတၢ်အဲၣ်ဂၢၢ်ကျၢၤ, ဒီးအတၢ်တီတၢ်လိၤန့ၣ်လီၤ. ယဘၣ်တၢ်ကဝီၤဃာ်ယၤလၢယဒုၣ်ယဒါသ့ၣ်တဖၣ် လၢအလီၤဂာ်ဒီးခ့ယုၢ်လၢအအီၣ်ပှၤကညီန့ၣ်လီၤ. အမဲာ်လီၤဂာ်ဒီးဘီဒီးပျၢ်, ဒီးအပျ့ၤလီၤဂာ်ဒီးနးလၢအကနၣ်အံၤန့ၣ်လီၤ. ကစၢ်ယွၤဧၢ, မ်နဘၣ်တၢ်ပာ်ထီၣ်ထီနၤလၢမူခိၣ်, ဒီးနလၤနကပီၤလၢဟီၣ်ခိၣ်ဒီဘ့ၣ်ညါန့ၣ်တက့ၢ်. ယဒုးယဒါတဖၣ်ရၤလီၤအပှၤဧိၤစးဧိၤလၢကဖီၣ်န့ၢ်ယၤအဂီၢ်လီၤ. ယဘၣ်တၢ်မၤနၢၤယၤလၢတၢ်ကိၢ်တၢ်ဂီၤလီၤ. အဝဲသ့ၣ်ခူၣ်လီၤတၢ်ပူၤလၢယကျဲ, ဘၣ်ဆၣ်အကစၢ်ဒၣ်ဝဲလီၤတဲာ်ဝဲလၢအပူၤလီၤ. စ့လး. ယသးအိၣ်ဂၢၢ်ဆိးကျၢၤ, ကစၢ်ယွၤဧၢ, ယသးအိၣ်ဂၢၢ်ဆိးကျၢၤလီၤ. ယကသးဝံၣ်တၢ်စံးထီၣ်ပတြၢၤနၤလီၤ. ဖုသံနီၣ်ထီၣ်ယသးဧၢ, ဖုသံနီၣ်ထီၣ်, ယသီတူၢ်ဒီးတနၤသ့ၣ်ဧၢ, ယကထိၣ်ဂဲၤမုၢ်ဆ့ၣ်ဝါန့ၣ်လီၤ. ကစၢ်ယွၤဧၢ, လၢပှၤဂီၢ်မုၢ်အကျါန့ၣ် ယကစံးဘျုးနၤ, ဒီးလၢပှၤကလုာ်တဖၣ်အကျါန့ၣ် ယကသးဝံၣ်စံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နတၢ်အဲၣ်ဂၢၢ်ကျၢၤဒိၣ်တုၤအထီၣ်ဘးဆူမူခိၣ်အလီၢ်တဖၣ်ဒီး, နတၢ်တီတၢ်လိၤပၢၢ်လၢတၢ်အၢၣ်တဖၣ်လီၤ. ကစၢ်ယွၤဧၢ, မ်နဘၣ်တၢ်ပာ်ထီၣ်ထီနၤလၢမူခိၣ်, ဒီးနလၤကပီၤလၢဟီၣ်ခိၣ်ဒီဘ့ၣ်ညါန့ၣ်တက့ၢ်. ထါစံးထီၣ်ပတြၢၤအယုၢ် 59 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, မၤပူၤဖျဲးယၤလၢယဒုၣ်ယဒါသ့ၣ်တဖၣ်န့ၣ်တက့ၢ်. ကဟုဘံၣ်ကယာ်ဘၢယၤလၢပှၤလၢအဂဲၤဆၢထၢၣ်ထီဒါယၤတဖၣ်န့ၣ်တက့ၢ်. မၤပူၤဖျဲးယၤလၢပှၤလၢအမၤတၢ်အၢတဖၣ်, ဒီးအုၣ်က့ၤခီၣ်က့ၤယၤလၢပှၤလၢအမၤသံတၢ်တဖၣ်အစုပူၤန့ၣ်တက့ၢ်. အဂ့ၢ်ဒ်အံၤ, ကွၢ်ကွၢ်, အဝဲသ့ၣ်ခိးခူသူၣ်ယၤလၢယသးသမူအဂီၢ်လီၤ. ဒုၣ်ဒါလၢအဆူၣ်တဖၣ် အိၣ်ဖှိၣ်ထီဒါယၤ, ယွၤဧၢ, တမ့ၢ်ဘၣ်လၢယမၤကမၣ်တၢ်အဃိ, မ့တမ့ၢ်ယတၢ်ဒဲးဘးအဃိန့ၣ်ဘၣ်. ယွၤဧၢ, ဒီးယတၢ်ကမၣ်မ့ၢ်တအိၣ်ဒၣ်လဲာ်, အဝဲသ့ၣ်ဃ့ၢ်ဝဲဒီး အိၣ်ကတဲာ်ကတီၤအသးလၢအကဒုးယၤအဂီၢ်လီၤ. ဂဲၤဆၢထၢၣ်, ယွၤ, သ့တၢ်လၢာ်အကစၢ်ယွၤဧၢ, ဟဲလၢတၢ်မၤစၢၤယၤအဂီၢ်တက့ၢ်. အံၣ်စရ့လးအကစၢ်ယွၤဧၢ, ဟဲကွၢ်လၢနကစၢ်ဒၣ်နဲတက့ၢ်. ဖုသံနီၣ်ထီၣ်ဒီးစံၣ်ညီၣ်ပှၤလၢတဘူၣ်ထီၣ်ဘါထီၣ်နၤတဖၣ်, ဒုးနဲၣ်နတၢ်သးကညီၤဆူပှၤကူၣ်လီတၢ်တဖၣ်နီတစဲးတဂ့ၤ. စ့လး. အဝဲသ့ၣ်ဟဲက့ၤကဒါက့ၤကိးမုၢ်ဟါဒဲး, မ်တၢ်ဒ်ထွံၣ်တဖၣ်အသိး, ဒီးလဲၤတရံးဝ့ၢ်န့ၣ်လီၤ. ကနၣ်အတၢ်ကတိၤတရီတပါဒီး အတၢ်မၤပျံၤမၤဖုးတဖၣ်တက့ၢ်. အပျ့ၤတဖၣ်လီၤဂာ်ဒီး နးအိၣ်ဘါအိၣ်လၢအကိာ်ပူၤဒီး ဆိကမိၣ်ဝဲလၢပှၤတနၢ်ဟူအီၤနီတဂၤဘၣ်လီၤ. ဘၣ်ဆၣ်နဲဒၣ်ယွၤဧၢ, နနံၤဘၣ်အဝဲသ့ၣ်လီၤ. ဒီးနနံၤဘၣ်ဖးလဲပှၤတဘူၣ်ထီၣ်ဘါထီၣ်နၤခဲလၢာ်လီၤ. ယသန့ၤယသးလၢနဂံၢ်နဘါ, နမ့ၢ်ယတၢထီၣ်ထီလီၤ. ယကစၢ်ယွၤဧၢ, ယကစၢ်ယွၤအဲၣ်ယၤဒီးကဟဲဆူယအိၣ်လီၤ. အဝဲကဒုးထံၣ်ယၤလၢယဒုၣ်ယဒါဘၣ်တၢ်မၤနၢၤကွံာ်အီၤန့ၣ်လီၤ. မၤသံအဝဲသ့ၣ်တဂ့ၤ, ကစၢ်ယွၤဧၢ, မ့တမ့ၢ်ဘၣ်န့ၣ် ယပှၤဂီၢ်မုၢ်ကသးပ့ၤနီၣ်ဘၣ်ဖုးတၢ်လီၤ. ယွၤလၢအမ့ၢ်ပကတီၤတဘ့ၣ်ဧၢ, လၢနဂံၢ်နဘါန့ၣ် မၤလီၤပြံလီၤပြါအီၤဒီးမၤနၢၤကွံာ်အဝဲသ့ၣ်တက့ၢ်. တၢ်ဒဲးဘးအိၣ်လၢအထးခိၣ်တဖၣ်အလိၤ, အတၢ်ကတိၤခဲလၢာ်မ့ၢ်တၢ်ဒဲးဘးန့ၣ်လီၤ. မ်အဝဲသ့ၣ်ဘၣ်တၢ်ဖီၣ်န့ၢ်အီၤလၢအတၢ်ပာ်ထီၣ်ထီအသးဒၣ်ဝဲအပူၤန့ၣ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်ဆိၣ်တၢ်ဒီးလီတၢ်လီၤ. မၤဟးဂီၤကွံာ်အီၤလၢနတၢ်သးထီၣ်အပူၤ, မၤဟးဂီၤကွံာ်အီၤလၢာ်လၢာ်ဆ့ဆ့န့ၣ်တက့ၢ်. အန့ၣ်ဒီးပှၤကိးဂၤဒဲးကသ့ၣ်ညါလၢကစၢ်ယွၤပၢတၢ်လၢအံၣ်စရ့လးအပူၤန့ၣ်လီၤ. အတၢ်ပၢအံၤကတုၤဆူဟီၣ်ခိၣ်ဒီဘ့ၣ်ညါလီၤ. စ့လး. ယဒုၣ်ယဒါတဖၣ် ဟဲက့ၤကဒါက့ၤကိးမုၢ်ဟါဒဲး, မ်တၢ်ဒ်ထွံၣ်တဖၣ်အသိး, ဒီးလဲၤတရံးဝ့ၢ်န့ၣ်လီၤ. ဒ်ထွံၣ်တဖၣ်အသိး ဟးဝ့ၤဝီၤဃုတၢ်အီၣ်, ဒီးမ့ၢ်တဘျဲအီၣ်ဘၣ်ဒီး ကညီထီၣ်တၢ်န့ၣ်လီၤ. မ့မ့ၢ်ယဲဒၣ်အံၤ, မ့မ့ၢ်ယဲဒၣ်အံၤ, ယကသးဝံၣ်နတၢ်ဂံၢ်တၢ်ဘါအဂ့ၢ် ကိးမုၢ်ဂီၤဒဲးန့ၣ်, ယကသးဝံၣ်တၢ်လၢနတၢ်အဲၣ်ဂၢၢ်ကျၢၤအဂ့ၢ်လၢယကလုၢ်ဖးဒိၣ်လီၤ. အဂ့ၢ်ဒ်အံၤ, နမ့ၢ်တၢထီၣ်ထီလၢယဂီၢ်, ဒီးတၢ်မၤပူၤဖျဲးအလီၢ်လၢယတၢ်ကိၢ်တၢ်ဂီၤအမုၢ်တနံၤန့ၣ်လီၤ. ယဂံၢ်ယဘါဧၢ, ယကသးဝံၣ်စံးထီၣ်ပတြၢၤနၤလီၤ. နဲဒၣ်ကစၢ်ယွၤဧၢ, နမ့ၢ်ယတၢထီၣ်ထီ, ကစၢ်ယွၤလၢအအဲၣ်ယၤလီၤ. ထါစံးထီၣ်ပတြၢၤအယုၢ် 61 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, ကနၣ်ယတၢ်ကိးပသူထီၣ်, ဒိကနၣ်ယတၢ်ထုကဖၣ်န့ၣ်တက့ၢ်. လၢတၢ်သးဟးဂီၤဒီးတၢ်အိၣ်ယံၤဒီးဟံၣ်အပူၤန့ၣ် ယကိးထီၣ်နၤလီၤ. ဆှၢယၤဆူတၢ်ပူၤဖျဲးအလီၢ်တတီၤန့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ယတၢ်ပူၤဖျဲးအလီၢ်, တထီခၢၣ်သနၢၣ်လၢတၢ်ထီဒါယဒုၣ်ယဒါအဂီၢ်န့ၣ်လီၤ. ပျဲယကူၣ်ဘၣ်လၢနဒဲစီဆှံအပူၤလီၤထူလီၤယိာ်, ဟ့ၣ်ယၤတၢ်ပူၤတၢ်ဖျဲးလၢနဒံးဆှံအဖီလာ်န့ၣ်တက့ၢ်. ကစၢ်ယွၤဧၢ, အဂ့ၢ်ဒ်အံၤ, နနၢ်ဟူတ့ၢ်လံယတၢ်ဆိၣ်တဖၣ်န့ၣ်လံ. နဟ့ၣ်တ့ၢ်လံယၤတၢ်န့ၢ်သါလၢအဘၣ်ဃးဒီးပှၤလၢအပျံၤနမံၤလံ. ပှၤဖှီၣ်အါထီၣ်စီၤပၤအသးသမူအနံၣ်အလါတဖၣ်, ဒီးပျဲအအိၣ်မူတစိၤဘၣ်တစိၤတက့ၢ်. မ်အပၢဘၣ်တၢ်လၢကစၢ်ယွၤအမဲာ်ညါလီၤထူလီၤယိာ်န့ၣ်တက့ၢ်. ပာ်လီၤနတၢ်အဲၣ်အဂၢၢ်အကျၢၤ, ဒီးပၢၤအီၤလၢတၢ်သူၣ်တီသးလိၤန့ၣ်တက့ၢ်. မ့မ့ၢ်ဒ်န့ၣ်ဒီး, ယကသးဝံၣ်စံးထီၣ်ပတြၢၤနမံၤလီၤစိၤလီၤထီ, ဒ်ယဟ့ၣ်ယတၢ်အၢၣ်လီၤအတၢ်ဟ့ၣ်တနံၤဘၣ်တနံၤအသိးန့ၣ်လီၤ. ထါစံးထီၣ်ပတြၢၤအယုၢ် 70 အဆၢဖိ 1 တုၤလၢအကတၢၢ်. ကစၢ်ယွၤဧၢ, မၤပူၤဖျဲးယၤတက့ၢ်. ယွၤဧၢ, မၤချ့ချ့လၢတၢ်မၤစၢၤယၤအဂီၢ်တက့ၢ်. ပှၤလၢအဃုယသးသမူတဖၣ်န့ၣ်, မ်အဘၣ်တၢ်မၤမဲာ်ဆှးဒီး ဘၣ်တၢ်မၤကဒံကဒါအီၤန့ၣ်တက့ၢ်. ပှၤလၢအဆၢမၤဆါယၤန့ၣ်, မ်အဝဲသ့ၣ်ဂုၤက့ၤဆူအလီၢ်ခံဒီး ဘၣ်တၢ်မၤဟးဂီၤအလၤကပီၤန့ၣ်တက့ၢ်. ပှၤလၢအစံးအလၤအဟါန့ၣ်, မ်အဘၣ်တၢ်မၤပျံၤမၤဖုးအီၤလၢအတၢ်မဲာ်ဆှးအဃိန့ၣ်တက့ၢ်. ပှၤလၢအဃုနၤခဲလၢာ်, မ်အသူၣ်ဖှံသးညီဒီးသူၣ်ခုသးခုလၢနပူၤတက့ၢ်. မ်ပှၤလၢအအဲၣ်နတၢ်အုၣ်က့ၤခီၣ်က့ၤတဖၣ်န့ၣ် စံးဝဲထီဘိ, ကစၢ်ယွၤဒိၣ်ဝဲန့ၣ်တက့ၢ်. ယမ့ၢ်ပှၤဖှီၣ်ဖိယာ်ဖိဒီး ပှၤလိၣ်ဘၣ်တၢ်မၤစၢၤန့ၣ်လီၤ. ကစၢ်ယွၤဧၢ, မၤချ့ချ့လၢယဂီၢ်တက့ၢ်. နမ့ၢ်ယတၢ်မၤစၢၤဒီးပှၤမၤပူၤဖျဲးယၤလီၤ. ယွၤဧၢ, မၤယံာ်မၤနီၢ်နသးတဂ့ၤ. ထါစံးထီၣ်ပတြၢၤအယုၢ် 86 အဆၢဖိ 1 တုၤလၢအကတၢၢ်. ယွၤဧၢ, ဒိနနၢ်ဒီးစံးဆၢလၢ်ယၤတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤအဖှီၣ်အယာ်ဒီး ပှၤလိၣ်ဘၣ်တၢ်မၤစၢၤန့ၣ်လီၤ. အုၣ်က့ၤခီၣ်က့ၤယၤလၢတၢ်သံတက့ၢ်. အဂ့ၢ်ဒ်အံၤ, ယမ့ၢ်ပှၤလၢအတီဒီးနၤလီၤ. အုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, ယမ့ၢ်ဒၣ်နခ့နပှၤဒီး ယသန့ၤယသးလၢနၤလီၤ. နမ့ၢ်ဒၣ်ယကစၢ်ယွၤလီၤ. အဃိသူၣ်ကညီၤသးကညီၤလၢ်ယၤတက့ၢ်. အဂ့ၢ်ဒ်အံၤ, ယကိးထီၣ်နၤကိးမုၢ်နံၤမုၢ်နၤဒဲး, ယွၤဧၢ, မၤသးခုနခ့နပှၤတက့ၢ်. အဂ့ၢ်ဒ်အံၤ, ယတၢ်ထုကဖၣ်လဲၤထီၣ်ဆူနအိၣ်လီၤ. ယွၤဧၢ, နဲဒၣ်အံၤနမ့ၢ်တၢ်ဂ့ၤ, ဒီးနပျၢ်ကွံာ်ပတၢ်ကမၣ်, ဒီးနတၢ်အဲၣ်ဂၢၢ်ကျၢၤ အိၣ်အါဝဲလၢကယဲၢ်ပှၤလၢအကိးထီၣ်နၤခဲလၢာ်အဂီၢ်လီၤ. ယွၤဧၢ, ဒိကနၣ်ယတၢ်ထုကဖၣ်တက့ၢ်. ဒိကနၣ်ယကိးထီၣ်လၢတၢ်မၤစၢၤအဂီၢ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအမုၢ်တနံၤန့ၣ် ယကိးထီၣ်နၤလီၤ. အဂ့ၢ်ဒ်အံၤ, နစံးဆၢယၤလီၤ. ယွၤဧၢ, လၢကစၢ်တဖၣ်အကျါန့ၣ် ပှၤဒ်သိးဒီးနၤတအိၣ်နီတဂၤဘၣ်. ပှၤတမၤတ့ၢ်တၢ်ဒ်နမၤတ့ၢ်အသိးနီတဂၤဘၣ်. ယွၤဧၢ, ကယဲၢ်ပှၤကလုာ်တဖၣ်လၢနတ့လီၤအီၤ ခဲလၢာ်ကဟဲဒီးတီၢ်လီၤလၢနမဲာ်ညါ, ဒီးကမၤလၤကပီၤနမံၤလီၤ. အဂ့ၢ်ဒ်အံၤ, နမ့ၢ်တၢ်အဒိၣ်, ဒီးမၤတၢ်လီၤလးတဖၣ်လီၤ. ထဲနၤတဂၤဧိၤန့ၣ် မ့ၢ်ကစၢ်ယွၤလီၤ. ယွၤဧၢ, နဲၣ်လိယၤလၢနကျဲဒ်သိးယကလဲၤတၢ်လၢနတၢ်မ့ၢ်တၢ်တီအပူၤ, ဒီးဟ့ၣ်ယၤတၢ်သးစၢၢ်ဆၢဖံးကလး လၢယကပျံၤနမံၤအဂီၢ်တက့ၢ်. ယွၤယကစၢ်ယွၤဧၢ, ယစံးဘျုးနၤလၢယသးဒီဖျၢၣ်, ဒီးယကမၤလၤကပီၤနမံၤလီၤထူလီၤယိာ်လီၤ. နတၢ်အဲၣ်ဂၢၢ်ကျၢၤလၢယဂီၢ်အံၤ ဒိၣ်ဝဲဆံးဒိၣ်လဲၣ်. နအုၣ်က့ၤခီၣ်က့ၤတ့ၢ်လံယၤလၢပျုၤယိာ်အပူၤန့ၣ်လံ. ကစၢ်ယွၤဧၢ, ပှၤပာ်ထီၣ်ထီအသးသ့ၣ်တဖၣ်ဟဲထီဒါယၤ, ပှၤအၢပှၤသီတဖုဃုယသးသမူဒီး အဝဲသ့ၣ်တပာ်ကဲနၤဘၣ်. ဘၣ်ဆၣ်ဒီးနဲဒၣ်ကစၢ်ယွၤဧၢ, နမ့ၢ်ကစၢ်တဂၤလၢအသးကညီၤတၢ်ဒီးသးအိၣ်တၢ်, သးထီၣ်ကီဒီးအိၣ်ဒီးအတၢ်ဂၢၢ်ကျၢၤလၢအအါ, ဒီးအသူၣ်တီသးလိၤန့ၣ်လီၤ. ဃၣ်နသးဆူယအိၣ်, ဒီးသးကညီၤယၤတက့ၢ်. ဒုးဆူၣ်ထီၣ်ယၤဒီးအုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, ယမၤနတၢ်ဒ်သိးဒၣ်ယမိၢ်မၤတ့ၢ်ဝဲန့ၣ်လီၤ. ယွၤဧၢ, ဒုးနဲၣ်နတၢ်ဂ့ၤအတၢ်ပနီၣ်လၢယၤ, ဒ်သိးပှၤလၢအသးဟ့ယၤတဖၣ်ကထံၣ်ဝဲဒီး ကဘၣ်တၢ်မၤမဲာ်ဆှးအီၤ, မ့ၢ်လၢနမၤစၢၤတ့ၢ်လံယၤဒီး မၤမုာ်ထီၣ်က့ၤယၤအဃိန့ၣ်တက့ၢ်. ထါစံးထီၣ်ပတြၢၤအယုၢ် 103 အဆၢဖိ 1 တုၤလၢအကတၢၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤခဲလၢာ်သ့ၣ်ဧၢ, စံးထီၣ်ပတြၢၤအမံၤစီဆှံတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အဝဲဒၣ်န့ၣ် မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်, ဒီးမ့ၢ်ပှၤလၢအမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, မ့ၢ်ပှၤလၢအပှ့ၤက့ၤနသးသမူလၢတၢ်ဟးဂီၤ, ဒီးမ့ၢ်ပှၤလၢအဒုးကုၢ်ထီၣ်နၤလၢတၢ်အဲၣ်ဂၢၢ်ကျၢၤဒီးတၢ်သးကညီၤ, မ့ၢ်ပှၤလၢအဒုးမံသူၣ်မံသးနထးခိၣ်လၢတၢ်ဂ့ၤဖဲနအိၣ်မူဒံးအခါ, ဒီးနဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. ယွၤမၤတၢ်တီတၢ်လိၤဒီးတၢ်မ့ၢ်တၢ်တီလၢကယဲၢ်ပှၤလၢတၢ်မၤအၢမၤနးအီၤအဂီၢ်လီၤ. အဝဲဒုးသ့ၣ်ညါစီၤမိၤၡ့အကျဲဧိၤကပူၤ, ဒီးပှၤအံၣ်စရ့လးဖိလၢအတၢ်ဖံးတၢ်မၤတဖၣ်န့ၣ်လီၤ. ယွၤသူၣ်ကညီၤသးကညီၤတၢ်ဒီး သူၣ်အိၣ်သးအိၣ်တၢ်, အသးထီၣ်ကီဒီးအတၢ်အဲၣ်ဂၢၢ်ကျၢၤအိၣ်ဝဲအါမးလီၤ. တသိးဃီၤတၢ်တထံၣ်ဃီဘၣ်, ဒီးအတၢ်သးထီၣ်န့ၣ်တပာ်ဝဲလီၤထူလီၤယိာ်ဘၣ်. တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, ဒီးတဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, ဒ်မူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အတၢ်အဲၣ်ဂၢၢ်ကျၢၤဒိၣ်ဝဲအါဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်အသိးန့ၣ်, အဝဲသံကွံာ်ပတၢ်တရူးတၢ်ကမၣ်ဒီးပှၤလီၤ. ဒ်ပၢ်သူၣ်ကညီၤသးကညီၤအဖိအလံၤအသိးန့ၣ်, ယွၤသူၣ်ကညီၤသးကညီၤပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါဝဲလၢပဘၣ်တၢ်တ့ပှၤဒ်လဲၣ်န့ၣ်လီၤ. အဝဲသ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမူၣ်လီၤ. တၢ်လၢပှၤကညီအံၤ အမုၢ်နံၤမၤအသးဒ်နီၣ်ဧိၤမ့ၤဧိၤအသိးလီၤ. အဝဲဟဲထီၣ်ဝဲဒ်သ့ၣ်ဧိၤဖီဧိၤလၢပျီပူၤအသိးန့ၣ်လီၤ. အဂ့ၢ်ဒ်အံၤ, ကလံၤအူတၢ်လၢအလိၤ, ဒီးလဲၤပူၤကွံာ်ဝဲန့ၣ်လီၤ. ဒီးပှၤတထံၣ်လၢၤဘၣ်အီၤနီတဂၤဘၣ်. မ့မ့ၢ်ယွၤအတၢ်အဲၣ်ဂၢၢ်ကျၢၤအိၣ်ဝဲလၢ ပှၤလၢအပျံၤအီၤတဖၣ်အလိၤ လီၤစိၤလီၤထီဒီး အတၢ်ဂ့ၤတၢ်ဝါန့ၣ် အိၣ်ဂၢၢ်ဆိးကျၢၤဝဲကိးစိၤဒဲး, ဒီးလၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်ဒ်သိးအကတိၢ်န့ၢ်ဟံးဃာ်အီၤလီၤ. ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ် ပၢတၢ်လၢတၢ်ခဲလၢာ်အဖီခိၣ်လီၤ. အကလူးလၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်အပှၤသုးမုၢ်, အခ့အပှၤလၢအမၤအတၢ်ဘၣ်အသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, လၢအအိၣ်ဝဲလၢအဘီအမုၢ်အပူၤ, တမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. တၢ်ဆၢဂ့ၤလၢခံကတၢၢ်. 2 မိၤၡ့အဆၢဒိၣ် 6 အဆၢဖိ 24 တုၤလၢ 26, မ်ယွၤဆိၣ်ဂ့ၤနၤဒီးအံးထွဲကွၢ်ထွဲနၤတက့ၢ်. မ်ယွၤသူၣ်ကညီၤသးကညီၤနၤဒီးအဘျုးအဖှိၣ်လၢနဖီခိၣ်တက့ၢ်. မ်ယွၤကွၢ်ဃီၤနၤလၢတၢ်ဘၣ်သူၣ်ဘၣ်သးဒီးဟ့ၣ်နၤတၢ်ဃူတၢ်ဖိးတက့ၢ်. ထါစံးထီၣ်ပတြၢၤအယုၢ် 121 အဆၢဖိ 5 တုၤလၢ 8, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢၣ်လၢနၤခဲလၢာ်လီၤ. ကအံးလီၤကွၢ်လီၤနသးလီၤ. နဟးထီၣ်တၢ်, ဒီးနဟဲက့ၤတၢ်န့ၣ်တုၤအံၤဆူညါ, ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. အၤမ့ၣ်.